For the acute treatment of migraine with or without aura. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. တဟါညါအံၤဟဲနီၤစးတစဲး, တစဲးဘၣ် နၣ်ရံၣ် 10 ဘျဲၣ်လံ. အံၤတၢ်ကတိၤခိၣ်တီဧါ, ယၤဃုသရၣ်ဒဲနံၤဝဲ, ယၤဃုသရၣ်ဒဲနံၤဧၢ, ယနီၣ်ဘၣ်အီၤ, ယသ့ၣ်နီၣ်ဘၣ်အီၤ. မံနီၣ်သးဒ် စံၣ်ဆါသးထီၣ်တဆံဃီဒီး လါမး လါမး တံၢ်လၢ တူၢ် လါမး နီၤ. ကိုယ့်လူမျိုးအတွက် သူ့ထက်ပို အရေးကြီးနေလို့ တံၢ်လၢ ပပှၤကလုာ်ဒုး, အဝဲပပှၤကလုာ်ဒုးအတၢ်ဃူတၢ်ဖိးမ့ၢ်တအိၣ်ဘၣ်မ့ၢ်အိၣ်, အကလဲၤလၢ ပီၣ်လဲၣ်ပူၤဘၣ်, အကလဲၤလၢသ့ယဲၢ်ကိလီၤ. အဃိန့ၣ်တနံၤညါအံၤန့ၣ်, Worried about overpaying for weight loss injections? တနံၤညါအံၤန့ၣ် ယအဲၣ်ဒိးဟဲတဲဝဲဒၣ်တၢ်တနံၤညါအံၤန့ၣ် လၢဘၣ်ဃးဒီး အဝဲဒၣ် ယလိၣ်ဘၣ်သရၣ်ဒဲနံၤမ့ၢ်နီၤ. အဘၣ်လဲၣ်န့ၣ် ယနၢ်ဟူဝဲဒၣ်တၢ်ကစီၣ်တခါအံၤန့ၣ် လၢတဂီၤညါအံၤ တၢ်ကစီၣ်တန့ၢ်လၢဟဲလီၤလၢယိၤတၢ်ကစီၣ်အပူၤန့ၣ် အဝဲဒၣ် ယိၤတၢ်ကစီၣ်တန့ၢ်တခါအံၤမ့ၢ်နီၤ. จำได้ใช่ไหมครับ เจาะลึกทั่วไทย Inside Thailand รายงานไปว่า เมื่อกลางดึกของวันเสาร์ที่ 4 ที่ผ่านมา ค่ะ 4 กรกฎาคม ဘၣ်ဃးဒီးလၢတၢ်ကစီၣ်တန့ၢ်တခါအံၤန့ၣ် လၢ KNLA အဝဲဒၣ်ပှၤ KNLA ပတတဲလၢဒီကရၢကရိဘၣ် အခိၣ်အနၢ် လဲၤအိးထီၣ်ဒၣ် bar ခံဖျၢၣ်, ဘၣ်တၢ်ချုးန့ၢ်ခံဖျၢၣ်လီၤ, ကအိၣ်အါနမးခံဖျၢၣ်ဒံး ယိၤကမိၣ်န့ၣ်, လၢတၢ်န့ၣ်အဖီခိၣ်န့ၣ် ယိၤပလံးသ့ၣ်ပလးသ့ၣ် အဝဲဒၣ်တီမီသ့ၣ်တဖၣ်န့ၣ် လဲၤလီၤဖီၣ်ဝဲဒၣ်မ့ၢ်နီၤ, ဒီးပှၤကယတၢ်လၢတၢ်ဖံးတၢ်မၤတခါလၢပှၤမ့ၢ်လဲၤလီၤဖီၣ်နၤ အါနမးဒံး သုးအနီၣ်ဂံၢ်, တီမီသ့ၣ်ပၢ် ပလံးသ့ၣ်ပၢ် ပၢၤကီၢ်သ့ၣ်ပၢ် အဂၤ 50 ဆူဖီခိၣ်န့ၣ် နဘၣ်သ့ၣ်ညါ တၢ်ဖံးတၢ်မၤတခါန့ၣ် အတရားတဝံၤဘၣ်ဖးဆါညါ, ဒီးတၢ်အမိၢ်လၢဖးဒိၣ်တခါညါ, ဒီးကမၣ်ထံကီၢ်တၢ်သိၣ်တၢ်သီဖးဒိၣ်တခါညါ, အဃိန့ၣ်ဒီး အဝဲဒၣ်တၢ်ကစီၣ်တခါအံၤန့ၣ် ဟဲလီၤဒၣ်လၢ အမဲရကၤကီၢ်အံၤန့ၣ် ဖဲလၢ 8 နၣ်ရံၣ်န့ၣ်, ဖဲလၢ 8 နၣ်ရံၣ်န့ၣ် အဃိသတးန့ၣ်ဒီး ယ share, ယ share ဘျီ ယဆိကမိၣ်သးလၢ ယဆိကမိၣ်လၢသရၣ် Daniel တထံၣ်ဘၣ်, KRC တထံၣ်ဘၣ်အဃိသတးန့ၣ် ယ share, ယ share ဝံၤန့ၣ် ယ copy share, ဝံၤန့ၣ် ယမၢယသကိးစ့ၢ်ကီး share, မ်ဒ်န့ၣ် ယ copy လၢ ယမၢယသကိး copy လၢ video န့ၣ် share, ဘျီကွဲးလီၤလၢအဂ့ၢ်အကျိၤသ့ၣ်တဖၣ်န့ၣ် share, ဘၣ်ဆၣ်သနာ်က့ဒီး ယမၤတၢ်မၤ စးလၢဂီၤခီ 7 နၣ်ရံၣ်တုၤလီၤကဒါလၢခဲခဲအံၤန့ၣ် အဝဲဒၣ် မုၢ်နၤခီအနၣ်ရံၣ် 10 37 မံးနံး, ယထံၣ် KRC တၢ်ကစီၣ်လီၤဘၣ်, ယထံၣ်ဝဲဒၣ် ဧရာဝတီတိုင်း သ့ၣ်တဖၣ်တၢ်ကစီၣ်လီၤဘၣ်, ယထံၣ်စ့ၢ်ကီး NUG ဘီမးသ့ၣ်တဖၣ်တၢ်ကစီၣ်လီၤဘၣ်, ပယီၤဖိသ့ၣ်တဖၣ် Facebook ခံထံၣ်ဘၣ်တီၢ်ထီၣ်ဘၣ်, အဝဲဒၣ်သူလ့ၤဖိသ့ၣ်တဖၣ်န့ၣ် အ Facebook ခံထံၣ်ဘၣ်တီၢ်ထီၣ်ဘၣ်, Peace Peace Facebook ခံသ့ၣ်ထံၣ်ဘၣ်တီၢ်ထီၣ်ဘၣ် ဒီးလီၤဆီဒၣ်တၢ်လၢပှၤကညီလၢအမၤတၢ်ကစီၣ်သန့လၢယိၤကီၢ်အပူၤ, ဟး copy ဝဲဒၣ်ယိၤကီၢ်တၢ်ကစီၣ်လၢအမ့ၢ်ဝဲဒၣ် အဝဲဒၣ် number one သရၣ် Daniel တဂၤန့ၣ် အတလီၤနီတထံၣ်ယဲလဲၣ်. ဘၣ်ယၤမ့မ့ၢ်လၢတမျၢ်တဖုန့ၣ် လၢယိၤကီၢ်တၢ်ကစီၣ်ဟဲလီၤတဘူၣ်လဲၣ်. မ့ၢ်တုၤလဲၣ် တမ့ၢ်တုၤလဲၣ်, အဝဲသ့ၣ်တမ့ၢ်လၢဟဲလီၤလၢယိၤတၢ်ကစီၣ်အပူၤဘၣ်ဒၣ်လဲာ်မးန့ၣ် အဝဲသ့ၣ်ဖးထီၣ်ဝဲဒၣ်သးတိၤလဲၣ်. ဘၣ်ဃးဒီးလၢတၢ်ဖီၣ်ဝဲဒၣ်သုးခိၣ်ကျၢၢ်နဒါတခါန့ၣ်မး, လၢယိၤကီၢ်တၢ်ကစီၣ်အပူၤ ယဟးဃုညါ channel တစးခါဘၣ်, ယတထံၣ်ဘၣ်စ့ၢ်. လဲၤကွၢ်လၢပယီၤ ဧရာဝတီတိုင်း ယၤ ခေတ်သစ် Media ခီဧါ, ဘီမးသ့ၣ်တဖၣ်န့ၣ်ခီဧါန့ၣ် ယထံၣ်ညါ, ဟဲလီၤဒီဒူၣ်အထၢဘၣ်ဆဲဝဲလၢအလဲၤ copy န့ၢ်ဝဲဒၣ်ဖဲလဲၣ်နသ့ၣ်ညါ, အဝဲသ့ၣ်လဲၤဟံးန့ၢ်ဝဲဒၣ်လၢ Facebook အခီၣ်တူာ် အတၢ်ကွဲးလီၤအဖီခိၣ်န့ၣ်, ဘျီအဝဲသ့ၣ်က့ၤလဲၤတီၣ်ထီၣ်ဒၣ်လၢ ခေတ်သစ် Media လၢ အဝဲဒၣ် ဧရာဝတီတိုင်း ဒီးလၢတၢ်ကစီၣ်လၢပယီၤတၢ်ကစီၣ်သန့တကပၤဒီး ပှၤကညီတၢ်ကစီၣ်သန့တကပၤန့ၣ်, သုက့ၤကွၢ်ပၠးစၢ်ကွၢ်နီၤန့ၣ်, အဝဲသ့ၣ်ဆီၣ်ဘံၣ်ဆီၣ်ဘၢဒၣ်ထဲလဲၣ် မၤတၢ်မ့ၢ်တၢ်တီထဲလဲၣ်န့ၣ်အဖျါလီၤ. အဃိသတးန့ၣ် သရၣ်ဒဲနံၤဧါန့ၣ် မ့တမ့ၢ်ဘၣ်ခီဒုဒီး အဆိက့အီၤဧါ, မ့ၢ်ဆိက့ဒီး ပကတီၢ်ထီၣ်န့ၢ်အီၤ တၢ်ထုကဖၣ်လီၤဆီလၢ အဝဲဒၣ်သရၣ်ဒဲနံၤအဂီၢ် ဘၣ်မနုၤအဃိသတးလဲၣ်, အဝဲ အမ့ၢ်သးဟ့ဘၣ်ဖုး KTLA နာ်က့န့ၣ် တမ့ၢ်စ့ၢ်ကီးပှၤကညီတဂၤလၢအမၤစၢၤဝဲဒၣ် KTLA ဖုသုးခိၣ်ကျၢၢ်တၢ်နီတမံၤမံၤက့ဘၣ်. လၢညါခါ အဲၣ်စ့ဝါအခ့ ဖါသီခါအခ့န့ၣ် အဝဲဒၣ်သရၣ်ဒဲနံၤအကဲဒိၣ်ထီၣ်ထဲလဲၣ် လၢပှၤကီၢ်ချၢဆှၢလီၤစ့လၢအအိၣ်န့ၣ်, ပှၤမ့ၢ်ဆှၢလီၤစ့တဘျီန့ၣ် ပှၤဘၣ်ဟ့ၣ်အီၤဘၣ်လဲနီၤ. ဘျီဒ်န့ၣ် မ့မ့ၢ်ကဲသိးလၢ Western Union န့ၣ် တလဲၤထုးဝဲဒၣ်ဘၣ်. အဝဲပှၤကဘၣ်သွဲဒၣ်ရဲၣ်လၢအဘၣ်ပူၤလီၤ. ဝံၤန့ၣ်ဖဲယ့ၢ်ပူၤန့ၣ် ဘၣ်လဲန့ၣ်အိၣ်လံ ဘၣ်လဲန့ၣ် ပှၤဟ့ၣ်လံန့ၣ် အကိၣ်ပှ့ၤအကါသိပှ့ၤကဘၣ်အိၣ်ဒံး, အန့ၣ်လၢအကစၢ်အဂီၢ်န့ၣ် အမၤတၢ်လၢအပှၤကလုာ်အဂီၢ်လဲလိာ်လီၤဘၣ်ဆဲဝဲလဲၣ်. ပှၤအိၣ်ပှၤမၤတၢ်ဝဲန့ၣ် ပှၤအီၣ်တၢ်ဝဲန့ၣ်လီၤဒီး, ပတတဲလၢအလံၣ်အီၣ်တၢ်ဘၣ်, ပတဲလၢလံၣ်ဟုၣ်အီၣ်တၢ်ဘၣ်, ပတဲတၢ်လၢအိၣ်ကဲထီၣ်အသး အဃိန့ၣ်ဒီးဖဲလၢ အဝဲဒၣ် မ့ၢ်ယိၤတၢ်ကစီၣ်လၢ KT မ့ၢ်ဘၣ်ထွဲလိာ်သးလၢ KTLA တၢ်မၤပှဲၤခါလဲၣ်န့ၣ်, ယထံၣ်သရၣ်ဒဲနံၤအကနၣ်ယိၤသ့မး, အဝဲဒၣ်တဲလီၤဝဲဒၣ်ချ့မး, တဲလီၤဝဲဒၣ်ချ့တပှၢ်ကတၢၢ်လီၤ. ဒီး မ့ၢ်ဘၣ်လၢ KNU တကပၤန့ၣ် ထံဆၢကီၢ်ဆၢ ဖဲလၢဒးဘီအပှၤ သုနီၣ်ဘၣ်ဒံးယၤ PDF ဖိ ကဲဒၣ်ဒၣ်ဘီတၢ်ယ့မူ လၢအခးဝဲဒၣ်ယိၤပၢၤကီၢ်ပူၤလၢအဝဲစံၣ်ဖျိးကဒါတုၤလံ, ဒၣ်ဘီအက့ၤအါကဒါလၢယိၤကီၢ်ပူၤန့ၣ်ဒံးယၤ. ဖဲဖဲန့ၣ်န့ၣ် သရၣ်ဒဲနံၤ အဝဲမၤအိၣ်မဲာ်လဲၤလိၤလီၤ, သုထံၣ်ဧါ တဲဒၣ်သုခိၣ်ဒၣ်ဘီန့ၣ် တဲဝဲဒၣ် အပျဲၢ်မၤတၢ်ကမၣ်နာ်က့ အတၢ်တုၤလၢအစုပူၤနာ်က့န့ၣ်မ့ၢ် အဒါဟဲက့ၤဟ့ၣ်အါကဒါ အပာ်ကဲဝဲဒၣ်ယိၤသ့ၣ်တဖၣ်မ့ၢ် အိၣ် ဆံးကၠူဝဲဒၣ်မ့ၢ် ဒီး ပမ့ၢ်မၤတၢ်ကစီၣ်သန့လၢပဟးခီဖံးတၢ်ဒီး ခီဖံးမ့ၢ်လၢာ်သ့နီၤ. အဃိသတးန့ၣ် တၢ်လၢပကဲထီၣ်ပှၤကညီန့ၣ် ပတၢ်သးက့ၣ်န့ၣ် အတအိၣ်ဖျါလၢပမဲာ်သၣ်ဘၣ်. ပတၢ်သးက့ၣ်န့ၣ် အတအိၣ်ဖျါဝဲဒၣ်လၢ ပကတဲလဲၣ် ပတၢ်စံးတၢ်ကတိၤဘၣ်. ပတၢ်သးက့ၣ်န့ၣ် အိၣ်ဖျါတၢ်လၢပတၢ်ဟူးတၢ်ဂဲၤ. အဝဲန့ၣ်မ့ၢ်ဝဲဒၣ်သရၣ်ဒဲနံၤန့ၣ်လီၤ. နသရၣ်ဒဲနံၤဒီးဖျိလံာ်စီဆှံကၠိဝဲ, ကဘၣ်ဖးလံာ်စီဆှံ ကဘၣ်ကၠီၤတၢ်သးခုကစီၣ်, ကဘၣ်မၤအါထီၣ်ဝဲဒၣ်ယွၤဒ်အဖိ ယွၤဖိအလံၤ မ့ၢ်ဧါ, တၢ်လၢနဖျိလံာ်စီဆှံကၠိမ့ၢ်ဂ့ၤ, နမၤယွၤတၢ်မၤမ့ၢ်ဂ့ၤန့ၣ်, အဝဲဒၣ် တၢ်လၢနတၢ်မၤန့ၣ်မ့ၢ်, နကဘၣ်မ့ၢ်ဝဲဒၣ်ပှၤကၠီၤတၢ်သးခုကစီၣ်အဖိ, ဒီးပှၤကညီလၢတစူၢ်က့ၤနာ်က့ၤဝဲဒၣ်ယွၤဒံးသ့ၣ်တဖၣ်ဘၣ်န့ၣ် အဝဲဒၣ်ဒ်သိးဒီးကစူၢ်က့ၤနာ်က့ၤဝဲအဂီၢ်န့ၣ်, နကဘၣ်ပျးဒိၣ်ပျးတဲာ်အီၤ နပှၤခရံာ်ဖိတၢ်အိၣ်မူဒ်လဲၣ်, ခရံာ်ဖိဟံၣ်ဖိဃီဖိအိၣ်မူဒ်လဲၣ်, တၢ်လၢယွၤအုၣ်က့ၤခီၣ်က့ၤက့ၤပှၤန့ၣ်, အဝဲဒၣ်ကဲသိးဒီးလၢသးစီဆှံခဲနုာ်လီၤလၢပှၤတဂၤ ကထံၣ်က့ၤယွၤ, ဒီးကအုၣ်က့ၤခီၣ်က့ၤယွၤန့ၣ်, ပကဲဝဲဒၣ်ယွၤပှၤမၢ ပှၤမၤတၢ်ဖိတဂၤန့ၣ်, ပကဘၣ်မၤဒ်လဲၣ်မ့ၢ်နီၤ, ဒီးတမၤဝဲဒၣ် ဟးလူၤတဲလၢတၢ်ကစီၣ်အံၤ, တဲခီ, အဘၣ်လဲၣ်န့ၣ် ပှၤကူၣ်ဘၣ်ကူၣ်သ့ ယဲသိးဒီးလၢသရၣ်ဒဲနံၤမ့ၢ်ဂ့ၤသ့ၣ်ဂ့ၤန့ၣ် ပလိၣ်ဘၣ်လၢပပှၤကလုာ်အကျါ, အဘၣ်လဲၣ်လၢပပှၤကလုာ်အကျါန့ၣ် လီၤပၣ်ဃုာ်လၢယၤ ပၣ်ဃုာ်လၢယၤ ယၤယတဲဒၣ်သ့နာ်က့ ယတဲ ယကနၣ်ယိၤတဘၣ်ဘၣ် ပှၤလိၣ်ဘၣ်သရၣ်ဒဲနံၤအကျါန့ၣ် ပၣ်ဃုာ်လၢယၤ, အဃိသတးန့ၣ် လၢယိၤတၢ်ကစီၣ်အကျါအါခါန့ၣ်မ့ၢ်, အဝဲဒၣ် ယတနၢ်ပၢၢ်ဘၣ်နာ်က့န့ၣ် တဘျီတခီၣ်န့ၣ် ခီဖျိ မ့မ့ၢ်လၢဘၣ်ဒိဘၣ်ထံး KTLA ဒ်အဝဲတဲလီၤဝဲဒၣ်မ့ၢ်နီၤ, မ့မ့ၢ်လၢ ကဲထီၣ်သးလၢယိၤကီၢ်ပူၤ ပှၤမၤလိာ်သး, ကဲသိးဒီးလၢပှၤလံၣ်လၢပှၤထံၣ်ဘၢတၢ်သ့ၣ်န့ၣ် တဲလီၤဝဲ, ဝံၤလီၤန့ၣ် ကဲသိးဒီးလၢပှၤတီၢ်သံလိာ်သးအဂ့ၢ်အကျိၤ ပှၤကါဘၣ်တဲာ်အဂ့ၢ်အကျိၤသ့ၣ်တဲလီၤဝဲ, တၢ်မၤသးမ့ၢ်ဘၣ်ဃးလၢသုးဂ့ၢ်ဝီတကပၤနာ်က့န့ၣ် အမၤဝဲဒၣ်က့ၤ ခီၣ်ဖံး KIC တၢ်ကစီၣ်က့ၤ, ခီၣ်ဖံးစ့ၢ်ကီး, အဝဲဒၣ် ပှၤကညီလၢမ့ၢ်တဲလီၤတၢ်လၢ social media ပူၤလၢ ခေတ်သစ် Media နာ်က့ ခီၣ်ဖံးဝဲဒၣ်က့ၤ, မ့မ့ၢ်လၢမ့ၢ်ဘၣ်ဆဲးလီၤသးလၢ KNLA KNU န့ၣ် အခီၣ်ဖံးဝဲတဘူၣ်ဘၣ်လဲၣ်. မ့ၢ်အန့ၢ်လါလဲဂီၢ်ဧါ, အီ ဘၣ်သ့ၣ်တမ့ၢ်န့ၢ်လါလဲဘၣ်, အဘၣ်လဲၣ်န့ၣ် အပျံၤလၢအကိာ်ဘိကတိၤ, ပနၢ်ပၢၢ်အီၤသ့လီၤ. အီဒ်န့ၣ် ဘၣ်အိၣ်လၢထံဆၢကီၢ်ဆၢ အိၣ်လၢယိၤကီၢ်ပူၤနာ်က့ နဘၣ်ပျံၤတၢ်လီၤ. တၢ်လၢပှၤတဒူၣ်န့ၣ် အဘုၣ်ဃာ်လၢအနၢ်လ့အတၢ်ယိးတၢ်နါတရဲတခါ ပှၤအူသံဘၣ်ညီတဒူၣ်န့ၣ်, အဃိသတးန့ၣ် အဘၣ်ပျံၤတၢ်ဒုး ပတဲအီၤ ပကတဲယလဲၣ် ပပိာ်ဆါအီၤတန့ၢ်ဘၣ်မ့ၢ်နီၤ. ဒီးမ့မ့ၢ်လၢတၢ်တဲလၢတတဲပိာ်ဘၣ်, တဲဒ်သိးဒီးလၢယိၤတၢ်ကစီၣ်သန့ပာ်ဖျါခီဒုန့ၣ်, ယစိကမီၤန့ၣ် အဘၣ်ပျံၤတၢ်အလီၢ်တအိၣ်ဘၣ်မ့ၢ်နီၤ. အပျံၤတၢ်အံၤန့ၣ် ခီဖျိလၢအသးတကဆှီဘၣ်. အဝဲဒၣ်ပကတဲလဲၣ် ကိၢ်ကိၢ်ကိၢ်, ဘၣ်လဲၣ်, ဘယ်လိုပြောမလဲ, ကဲသိးဒီးလၢအသးတကဆှီဘၣ် ပာ်ယဲသိးလၢ လက်ပြန်မလုံ, အဝဲလက်ပြန်တလုံဘၣ်အဃိသတးန့ၣ် အတတဲဝဲဒၣ်လီၤဘၣ်မ့ၢ်နီၤ. အဃိန့ၣ် တဲဘၣ်န့ၣ်ယၤသရၣ်ဒဲနံၤန့ၣ် စကဲမူဟးဃုနၤနီၤ. အဝဲတဲလီၤန့ၢ်အီၤတၢ်ကစီၣ်ဘၣ်ဃးဒီးလၢပှၤကညီ တၢ်အိၣ်သးလၢ ယိၤကီၢ်အပူၤ, အဘၣ်လဲၣ်န့ၣ် ပှၤကညီကိးဂၤဒဲးပကြၢးသ့ၣ်ညါ လၢတၢ်ဂ့ၢ်မနုၤလဲၣ်န့ၣ်, ပပှၤကညီကိးဂၤဒဲးကမျၢၢ်ကဘၣ်သ့ၣ်ညါဒီးပကမျၢၢ်သ့ၣ်တဖၣ်န့ၣ် ကဘၣ်ဂုာ်ကျဲးစၢးဆီၣ်သနံးဝဲဒၣ်ခိၣ်နၢ်လၢလၢမၤတၢ်တတီတလိၤဘၣ်သ့ၣ်တဖၣ်. ဒ်န့ၣ်မး ပပှၤကလုာ်လၢအိၣ်လၢယိၤကီၢ်ပူၤ လၢအိၣ်ကဒုသ့ၣ်တဖၣ်န့ၣ်န့ၣ် သုယိၤတဆီၣ်ဘံၣ်ဆီၣ်ဘၢတဂ့ၤ ဒီးယိၤတနီက့ၤတဂ့ၤအဂီၢ်, လၢပှၤတဂၤခံဂၤ မၤတၢ်ကမၣ်အဂီၢ်န့ၣ် ပပှၤကလုာ်လၢစံၣ်ပယီၤသုးမီၤစိရိၤ, ပပှၤကလုာ်လၢအိၣ်လၢဒိၣ်ခါသဲးအပူၤဒံး, ပပှၤကလုာ်လၢလိၣ်ဘၣ်ဒီးယိၤကီၢ်တၢ်ကဟုကယာ်ဒ်န့ၣ် သုယိၤသ့ၣ်တဖၣ်န့ၣ်န့ၣ် တမၤဟးဂူာ်ဟးဂီၤတၢ်ခွဲးတၢ်ယာ်တဂ့ၤအဂီၢ်န့ၣ် ပလိၣ်ဝဲဒၣ် သရၣ်ဒဲနံၤလၢကတဲက့ၤဝဲဒၣ်တၢ်မ့ၢ်တၢ်တီလၢဟဲဖျိးလၢ media အဖီခိၣ်တခါဘၣ်တခါမ့ၢ်နီၤ. အိၣ်နမ့ၢ်လဲၤထါက့ၤဖဲလၢ KTLA, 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 နပှၤကလုာ်လၢအိၣ်လၢဒဲကဝီၤပူၤဒုးပူၤဖျဲးအီၤတန့ၢ်ဘၣ်. နပှၤကလုာ်လၢစံၣ်ပယီၤသုးမီၤစိရိၤတၢ်မၤအၢမၤသီဒုး အပူၤဖျဲးထီၣ်တန့ၢ်ဘၣ်. အဃိသတးန့ၣ် ပလိၣ်ဘၣ်ဝဲဒၣ် ပှၤမၤတၢ်ကစီၣ်သန့သ့ၣ်တဖၣ်န့ၣ်န့ၣ် ဒ်သိးဒီးတၢ်ကစီၣ်သုဟး copy တၢ်မုာ်ဒၣ် မ့ၢ်ဧါ, copy သ့မ့ၢ်ဧါ, သုတ copy လၢယဲလီၤ. န KRC တဖျၢၣ်န့ၣ် အသံလံဂီၢ်, ဘၣ်ယၤ, ပှၤမၤတၢ်ကစီၣ်သန့လၢယိၤကီၢ်ဝဲဒၣ်, တၢ်ကစီၣ်သန့လၢ အမဲရကၤအိၣ်တဂၤလၢ KRC တၢ်ကစီၣ်ပူၤန့ၣ်, အဘၣ်ယၤအဝဲဒၣ်, ခဲခဲအံၤန့ၣ် မုၢ်ဆါခီလီၤမၢ်လၢတၢ်ကစီၣ်တခါအံၤလီၤန့ၣ်, တထံၣ်တဲလီၤဝဲဒ်ကဲလီၤ, ဒီးနစီၤကၤမဲာ်တလိတဒုန့ၣ်, တဲလီၤတ KRC တၢ်ကစီၣ်ဒီး လုၢ်အီၣ်မါဝဲန့ၣ် အီၣ်တၢ်ဝဲန့ၣ် လံၣ်အီၣ်တၢ်ဝဲန့ၣ် အီၣ်တၢ်ဝဲန့ၣ်ဒီး, လုၢ်အီၣ်ဒံၣ်လုၢ်အီၣ်ဖိလုၢ်အီၣ်မါလၢဟးတဲလံၣ်တဲလီတၢ်ကစီၣ်လီၤဒီး တုၤလၢယိၤတၢ်ကစီၣ်လီၤဘျီဒုး KRC အီၤဒီး, အမံကမၣ်သးလံကီဧါ, ခဲခဲအံၤလၢယိၤကီၢ်န့ၣ် 11 နၣ်ရံၣ်ကဘၣ်လီၤဒီး, အနၣ်ရံၣ် 10 တဘၣ်လီၤဒီး, အဝဲ 9 နၣ်ရံၣ် 45 မံးနံးဒ်လီၤ, မဲာ်တလိတဂၤန့ၣ်, အတၢ်ဖံးတၢ်မၤတစးထီၣ်ဒံးအီၤ အဃိန့ၣ် ပပှၤကလုာ်န့ၣ် တလိၣ်လၢပယီၤတၢ်ဟဲဆီၣ်တံၢ်မၤနၢၤပှၤဘၣ်. ပကစၢ်ကဒဲကဒဲဆီၣ်တံၢ်မၤနၢၤလိာ်သးန့ၣ် ဘၣ်ဂီၢ်ဖဲန့ၣ်လီၤ. ပတဲအီၤဒီးပပှၤကလုာ်လိၣ်ဘၣ်တၢ်ဃူတၢ်ဖိး, ပမ့ၢ်ဘၣ်တဲတၢ်ကစီၣ်သန့လၢ represent ဝဲဒၣ်ပကညီဒီတကလုာ်မးန့ၣ် တမ့ၢ်အဲၣ်တၢ်ဃူတၢ်ဖိး, ဟးတဲကြီတၢ်လဲၣ် နဆိကမိၣ်ပျးမး. အဃိန့ၣ် ဘၣ်ဃးဒီးတၢ်ဂ့ၢ်တခါအံၤဟီဒုန့ၣ် ယထံၣ်သရၣ်ဒဲနံၤတဲလီၤဘၣ် KRC တဲလီၤဘၣ်အဃိသတးန့ၣ် I just reminded them နီၤ. ဒီးဘၣ်ဃးဒီးလၢတၢ်ကစီၣ်သန့လၢဟဲလီၤလၢယိၤကီၢ်ပူၤလၢဘီကီးန့ၣ်, ဝဲကဲဝဲဒၣ် bar ခံဖျၢၣ် အကဲဝဲဒၣ် bar ခံဖျၢၣ်လၢ ဘၣ်တၢ်အ owner အကစၢ်န့ၣ်မ့ၢ်ဝဲဒၣ် KNLA သုးခိၣ်ဖးဒိၣ်တဂၤ. ခီဖျိလၢကဲဒၣ် KNLA သုးခိၣ်ဖးဒိၣ်တဂၤအဃိသတးန့ၣ်, ခဲခဲအံၤလၢယိၤကီၢ်အပူၤန့ၣ်, အဝဲဒၣ်ပပှၤကညီဖိလၢဖီၣ်တၢ်စုကဝဲၤလၢမ့ၢ်ဝဲဒၣ် KNLA သုးခိၣ်တဂၤ, ဘၣ်တၢ်တီခိၣ်ရိၣ်မဲအီၤ အိၣ်ဝဲဒၣ်လၢ အဝဲဒၣ်ပကတဲလဲၣ် KNU တၢ်ပၢ ဝဲဒၣ် အဝဲဒၣ်တၢ်ပၢတၢ်ပြးဖီလာ်န့ၣ် ခဲခဲန့ၣ် လဲၤမၤဟးဂီၤဝဲဒၣ် ယိၤကီၢ်ပဒိၣ်တၢ်သိၣ်တၢ်သီလၢဒုးအိၣ်ထီၣ်ဝဲဒၣ် bar, ဘၣ်တၢ်လၢ bar န့ၣ် ပှၤလဲၤအီသံး, ပှၤလဲၤဂဲၤကလံၣ်, အဝဲဒၣ်ပှၤလဲၤမၤဟူးခံ, ပှၤကညီလၢမါအိၣ်နာ်က့, အဝဲဒၣ် KRC တၢ်ကစီၣ်အမံတနီၣ်သးဒံးဘၣ်. မ့ၢ်လၢကီၢ်အမဲရကၤတဂၤအံၤဟီဒုန့ၣ် အမံ, ယိၤကီၢ်တဂၤန့ၣ် အမံတနီၣ်သးဒံးဘၣ်. အဃိန့ၣ်, ဒီး အဝဲဒၣ်ဘၣ်ဃးဒီးလၢတၢ်ဂ့ၢ်တခါအံၤခီဒုန့ၣ်န့ၣ်, အဝဲသ့ၣ်လဲၤအိၣ်ဒုးအိၣ်ထီၣ်ဝဲဒၣ် bar မ့ၢ်နီၤ လၢယိၤကီၢ်အပူၤ လၢဝ့ၢ်ဘီကီးအပူၤ, ဒီးအဝဲသ့ၣ် အိးထီၣ်ဝဲဒၣ်န့ၣ် အတလၢတၢ်ဆၢကတီၢ်မ့ၢ်က့ၤ, ဘျီဘၣ်တၢ်ကွၢ်ဟုၣ်အဝဲသ့ၣ်ခီၣ်ခါလၢ အဝဲသ့ၣ်တၢ်ဟူးတၢ်ဂဲၤက့ၤအဃိသတးန့ၣ်, ယိၤတီမီ ယိၤပလံး ယိၤပၢၤကီၢ် ယိၤဂၢၤကီၢ်သ့ၣ်တဖၣ်န့ၣ်န့ၣ် လဲၤဝၢ်လီၤဒၣ်လၢစဲးခံဖျၢၣ်အပူၤ, လဲၤဖီၣ်န့ၢ်ဝဲဒၣ်ပှၤကညီန့ၣ် အဝဲဖီၣ်ဝဲဒၣ်ချုးဝဲဒၣ်လၢကဲသိးပှၤကညီလၢမၤတၢ်မၤဖဲန့ၣ်န့ၣ် 11 ဂၤ, ဘၣ်ဆၣ်နာ်က့က့န့ၣ် bar အကစၢ်အခိၣ်တဂၤန့ၣ် တချုးဝဲဒၣ်ဘၣ်, ဒီးအဝဲသ့ၣ်သ့ၣ်ညါဘၣ်ဝဲဒၣ်လၢအကဲဝဲဒၣ် KNLA သုးခိၣ်ဖးဒိၣ်လၢ ပှၤကညီလၢအမူဝဲဒၣ်ဖးဒိၣ်တဂၤ, ကဲဝဲဒၣ်ဖုကၠီနံၤအတၢ်သ့, ကဲဝဲဒၣ်ဖုဖီဒိၣ်အတၢ်သ့, ကဲဝဲဒၣ်ဖုရီစဲးက့ၤအတၢ်သ့, ကဲဝဲဒၣ် KNU ခိၣ်နၢ်လၢသုးက့နွံတကပၤမ့ၢ်ဂ့ၤ သုးက့ဃုတကပၤမ့ၢ်ဂ့ၤ, အခိၣ်အနၢ်တဂၤဂၤသ့, ဒီးကဲဝဲဒၣ်ဖုယၤနဲၣ်အတၢ်သ့ဝဲစ့ၢ်ကီးန့ၣ်လီၤ. အဃိသတးန့ၣ် ဘၣ်ဃးဒီးလၢတၢ်ဂ့ၢ်တခါအံၤန့ၣ် ဟးဂီၤဘၣ်ဒိဘၣ်ထံးဝဲဒၣ်ပှၤကညီဖိလၢဟဲအိၣ်ကဒုလၢယိၤကီၢ်အပူၤဒိၣ်မးန့ၣ်လီၤ. အဃိသတးန့ၣ် ဘၣ်ဃးဒီးလၢတၢ်ဂ့ၢ်တခါအံၤန့ၣ် အတၢ်ဖံးတၢ်မၤန့ၣ်မ့ၢ်တၢ်မနုၤလဲၣ်န့ၣ် အိးထီၣ်ဝဲဒၣ်တၢ်ဆၢကတီၢ်န့ၣ် အနီၢ်ကၠးန့ၣ် မ့ၢ်လံပှၤကွၢ်ဝဲဒၣ်ခီၣ်ခါ ဒီးပှၤလဲၤလီၤဝဲဒၣ်ပှၤကညီအဂၤ 50 လၢလဲၤလီၤဖီၣ်တၢ်န့ၣ် ထံၣ်ဝဲဒၣ်လၢ ပှၤသူစ့ၢ်ကီးဝဲဒၣ် တၢ်မူၤတၢ်ဘှီး တၢ်မူၤတၢ်ဘှီးန့ၣ် အဝဲသ့ၣ်မၤဝဲဒၣ်လၢ ကညီကီၢ်ပူၤတကးဘၣ်, မၤဟးဂီၤဖိဒံဖိသၣ်လၢဒဲကဝီၤပူၤတကးဘၣ်, လဲၤမၤတုၤလၢယိၤကီၢ်ပူၤဘီကီးပူၤန့ၣ် သုဆိကမိၣ်ကဒါက့ၤဒံး, ဒီပုၢ်ဝဲၢ်သ့ၣ်, နသုပှၤကလုာ်ခိၣ်နၢ်လၢတဲလၢကဆှၢသုလၢတၢ်အုၣ်က့ၤခီၣ်က့ၤ, မ့ၢ်လီၤ. မုၢ်တနံၤန့ၣ် ပဘၣ်က့ၤလၢတၢ်အုၣ်က့ၤခီၣ်က့ၤကိးဂၤဒဲးလီၤ. တၢ်အုၣ်က့ၤခီၣ်က့ၤလၢကန့ၢ်က့ၤတၢ်သဘျ့တမ့ၢ်ဘၣ်. တၢ်အုၣ်က့ၤခီၣ်က့ၤလၢသုကက့ၤလၢလွံၢ်ပျၢ်သထါ, ဘျီပကမၤဘူၣ်သကိးလိာ်သး. အဃိန့ၣ် ပခိၣ်ပနၢ်အါဂၤ စးထီၣ်လၢယနီၢ်ဆံးခါ ယအိၣ်လၢဘဲကျိးဒဲကဝီၤပူၤ, ယအိၣ်လၢဘဲကျိးဒဲကဝီၤပူၤန့ၣ်မ့ၢ်, ယသ့ၣ်ညါလီၤယသးလၢ ကီၢ်သူလ့ၤကန့ၢ်ခဲမုၢ်ဆ့ၣ် ပှၤတဲပှၤ, ပှၤတဲအၢ ပကက့ၤအိၣ်ဘၣ်လၢပကီၢ်ဆံးလဲၣ်, အန့ၣ်လီၤ သုကီၢ်န့ၣ် ခဲမုၢ်ဆ့ၣ်ခဲတဆ့ၣ်န့ၣ်လီၤ, ခဲမုၢ်ကန့ၣ်လီၤ. ယကီၢ်တဘ့ၣ်အံၤလၢယတန့ၢ်ဘၣ်ယ့ၢ်ပူၤန့ၣ်, ယတၢ်မုၢ်လၢ် ယတၢ်ကွၢ်ကၠိ ယတၢ်, အဝဲဒၣ်တဒူၣ်န့ၣ်, အဝဲအယံၤထီၣ်ခီမး, ဘၣ်ယၤလၢညါခါန့ၣ် လိၣ်က့ၤပသၢသၣ်ဘ့ၣ် ပသၢသၣ်ဘ့ၣ်လီၤဒီး ခဲခဲယံာ်ဒီးယံာ်ဒီးယံာ်ဒီးဒ် ယယံာ်လၢယတၢ်တဒူၣ်ယကသံဝဲခဲလၢာ်ကၠီဘျီဒီး အဃိန့ၣ် တၢ်ဂ့ၢ်တၢ်ကျိၤခီဒ်န့ၣ် ဘၣ်ဃးဒီးလၢ KNLA သုးခိၣ်တဂၤ ဘၣ်တၢ်မၤသကိးဒၣ်ဝဲအံၤန့ၣ် တမ့ၢ်ပှၤတဂၤတၢ်မၤဘၣ်. ပသ့ၣ်ညါလီၤ. ပှၤတဂၤတၢ်မၤဒ်ကမၤထီၣ်ဒၣ်ဘါလၢအပှ့ၤဒိၣ်, ဘါလၢ အဝဲဒၣ်တုၤလၢမၤပတီၢ်တုၤလၢ ပတဲလဲၣ်ယိၤ ဘါပတီၢ်လၢဘီကီးအပူၤညါန့ၣ် ပှၤတဂၤတၢ်မၤတကးဘၣ်န့ၣ် ပသ့ၣ်ညါဘၣ်လီၤ. အဃိန့ၣ်ဒီး ပကခိးကွၢ်ဒံး ခီဖျိလၢပှၤသ့ၣ်တဖၣ်အံၤအဃိန့ၣ် ပပှၤကလုာ်က အတၢ်ခွဲးတၢ်ယာ်ကလီၤမၢ်ဆံးလဲၣ်န့ၣ် ဘၣ်အိၣ်ခိးကွၢ်, ဒီးယပှၤကလုာ်ယပှၤကညီဖိထံဖိကီၢ်ဖိကမျၢၢ်ဒုး သုမ့ၢ်ဆ့ၣ်နီၤပျံၤသုခိၣ်သုနၢ်လၢ မၤတၢ်ဘါအီၤဒီးသုတဲ yes, မၤတၢ်တဘါဘၣ်အီၤဒီးသုတဲ yes. ဖဲန့ၣ်အကျါန့ၣ် ပှၤကညီလၢအမဲာ်ဘျီၣ်အနၢ်တအၢအိၣ်ဒံးတဒူၣ်ဒံး, တဲလၢပတဲဆါခိၣ်နၢ် ဝံၤလီၤဒုန့ၣ်န့ၣ် အဝဲသ့ၣ်ကစၢ်ဟးအိၣ်လၢပှၢ်ပူၤ, အဝဲသ့ၣ်ကစၢ်အီၤစံၣ်ကဘီယူၤလဲလိာ်, ဝဲပတဲဒၣ်အံၤခီတဲလၢပတဲဆါခိၣ်နၢ်, ပတဲဒၣ်အံၤလၢအဝဲသ့ၣ်ကပူၤဖျဲးထီၣ်လၢတၢ်စံၣ်ကဘီယူၤ ဒီးတၢ်ကီတၢ်ခဲသ့ၣ်တဖၣ်အပူၤချ့ချ့, အတနၢ်ပၢၢ်ဘၣ် ဘၣ်လဲၣ်, နမ့ၢ်အိၣ်လၢတၢ်ကရၢကရိဝဲန့ၣ်ဒီး နကဘၣ်ထီၣ်ခးတၢ်ကရၢကရိဝဲန့ၣ်လီၤ. မ့ၢ်လီၤဒ်န့ၣ် ခီဖျိလၢပှၤလၢအထီၣ်ခးတၢ်သ့ၣ်တဖၣ်န့ၣ် နက့ၤကွၢ်ကဒါ အတၢ်ကူၣ်ဘၣ်ကူၣ်သ့အပတီၢ်လၢ အဟးလၢထံဂၤကီၢ်ဂၤအိးထီၣ်မဲာ်အိးထီၣ်နါအီၤဒီး တအိၣ်ထီၣ်က့ဘၣ်. အဃိန့ၣ် ပဘၣ်နၢ်ပၢၢ်အီၤဖဲန့ၣ်တခါကဒီး ဒီးတၢ်ဂ့ၢ်ဝဲအံၤန့ၣ် တမ့ၢ်ဝဲဒၣ်တၢ်ဂ့ၢ်ဖိဆံးတခါဘၣ်. တမ့ၢ်လၢတၢ်ဂ့ၢ်ဖိဆံးတခါဘၣ်ယ့ပူၤန့ၣ် နကဘၣ် နီၢ်စဲးတွဲအဝဲကဘၣ် တၢ်ကီတၢ်ခဲက တွံၢ်လဲၤထီၣ်အသးဒီဒူၣ်ဒံးမး. အအံၤ KIC ကတဲလီၤဝဲဒၣ်လၢယိၤတၢ်ကစီၣ်ပာ်ဖျါဒုးတတဲဝဲဒၣ်ကဲန့ၣ်ဘၣ်. ကတဲလီၤဝဲဒၣ်ဒ်လဲၣ်နသ့ၣ်ညါ ယသ့ၣ်ညါပာ်လုၢ်ပှၢ်တဒူၣ်န့ၣ်တၢ် မၤထီၣ်ဝဲတၢ်မၤလၢကွဲးကလုၢ်ထီၣ်ဝဲ မၤထီၣ်ဝဲတၢ်မၤလၢ မတၤဒုထီၣ်ဝဲ ကဲသိးပှၤတဒူၣ်န့ၣ် ကါထီၣ်ကိာ်ပူၤန့ၣ် စကဲမူသ့ၣ်ညါလၢာ်လံ Radio Karen တနံၤညါအံၤ ပသ့ၣ်ညါဘၣ်လၢယိၤတၢ်ကစီၣ်ပာ်ဖျါဝဲဒၣ်လၢ ပှၤဖီၣ်န့ၢ်ဒၣ် ဘၣ်ခံဖျၢၣ်လၢ အဝဲဒၣ် ယိၤကီၢ်ဝ့ၢ်ဘီကီၢ်ပူၤ လၢအမ့ၢ်ဝဲဒၣ် ဘၣ်တၢ်ပာ်ဖျါလၢ KNLA သုးခိၣ်တဂၤအတၢ် ဘၣ်ဆၣ်သနာ်က့လၢပတၢ်ဃုသ့ၣ်ညါအဖီခိၣ်န့ၣ် အတမ့ၢ်ဝဲဒၣ် ဘၣ်ဆဲးဝဲဒၣ်ဒီး KNLA သုးခိၣ်နီတဂၤအတၢ်ဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပကပာ်ဖျါအါထီၣ်ကဒီးလၢခါဆူညါကွ့ၢ်ကွ့ၢ်န့ၣ်လီၤ. တၢ်ဘျုးပှဲၤန့ၣ်လီၤ. ပသ့ၣ်ညါဘၣ်လၢ အဃိသတးန့ၣ် နထံၣ်ဧါ, ပပှၤကလုာ်န့ၣ်မး အတတီတလိၤဘၣ်, အတတီတလိၤဘၣ် အပာ်ဖျါတၢ်တဘူၣ်ဘၣ်. ပျံၤမနုၤလဲၣ်. တၢ်ဂ့ၢ်တၢ်ကျိၤဝဲန့ၣ်မ့ၢ်ပာ်ဘံၣ်ပာ်ဘၢန့ၣ် ကမျၢၢ်ကဆၢထၢၣ် ကမျၢၢ်ကတဲတၢ် ကမျၢၢ်ကဟ့ၣ်လီၤ voice လၢအဝဲကဆီၣ်သနံး က pressure ဝဲဒၣ်ခိၣ်နၢ်နာ်က့န့ၣ် အတအိၣ်ဘၣ်. ဝဲအံၤန့ၣ် တၢ်ဂ့ၢ်ဝဲအံၤန့ၣ် ပဘၣ် pressure လီၤအိၣ်. ပတဲဒိ KIC မ့ၢ်ကးဘၢဝဲဒၣ်လၢတမ့ၢ်ဘၣ် တဘၣ်ဆဲးဘၣ် မတၤဒ်လဲၣ်န့ၣ် ကမျၢၢ်လၢကဆၢထၢၣ်ထီဒါတၢ်သ့ၣ်တဖၣ်န့ၣ်န့ၣ် ဒီးပှၤတဒူၣ်တဲလၢမ့ၢ်ဝဲတဒူၣ်တဲလၢတမ့ၢ်ဘၣ်, ဘၣ်မၤဖဲလဲၣ်တခါလဲၣ်. မ့ၢ်ဧါ. အဃိန့ၣ် ယအဲၣ်ဒိးတဲန့ၣ် တၢ်မ့ၢ်တၢ်တီန့ၣ် ပှၤကညီလၢ ဝဲပတဲဒၣ်အဘျုးတအိၣ်ဘၣ်, အဘျုးအိၣ်တအိၣ်ဧါန့ၣ် လၢသုဘၣ်ဟဲ comment ပှၤလၢ Facebook အခီၣ်တူာ်န့ၣ်, ပတဲဒၣ်န့ၣ် အဘျုးမ့ၢ်အိၣ် အဘျုးမ့ၢ်တအိၣ်ဘၣ်န့ၣ် နသုတလိၣ်ဟဲ comment ပှၤလၢ Facebook အခီၣ်တူာ်ဘၣ်, သုဟဲ comment ပှၤလၢသုကစၢ် profile ဘူးလီၤ. ပဝဲဒၣ်ပတဲလီၤတၢ်ပပျးလီၤပမဲာ်သၣ်လီၤ. ပိစါအိၣ်ကဲလဲၣ်ပပျးလီၤလီၤ. ပတဟးအိးထီၣ် Facebook အခီၣ်တူာ်ဒီး ဟးကွဲးတရီတပါတၢ်ဒီး ဟး edit ထီၣ်တၢ်ကလုၢ်ပာ်လီၤဘၣ်. ကွၢ်မဲာ်မ့ၢ်ထံနီၤ, နဟါ, နသုဝဲဒၣ်န့ၣ်မး သုဘူၣ်ဒၣ်လၢသုမၤန့ၢ်ကတၢၢ်ဖးလၢ်, သုဝၢ်လီၤဖဲဖဲ သုဝၢ်လီၤကဒါလၢပယီၤမုၣ်အခံပူၤန့ၣ်, ဝဲန့ၣ်သုတၢ်အိၣ်မူအဆင့်အတန်း, အဝဲန့ၣ်ခီဒ်န့ၣ် နသုကုၢ်တၢ်အိၣ်မူ, တၢ်လၢကုၢ်တၢ်အိၣ်မူန့ၣ်မး, တၢ်ဘျုးတၢ်ဘျၣ်တဒူၣ်န့ၣ်, တၢ်ဘျၣ်ကရၢ အအံၤမး, ဟဲဂီၤထီၣ်ခိၣ်သၣ်ဃံမး, အအံၤခ့ ဝဲဒၣ်လဲၣ်, တၢ်အုးလၢအဝၤတဒုန့ၣ်, KTLA news ဖဲလဲၣ်သုကီၢ်ခိၣ်ဝဲဖီၣ်လံဧါ, ဖဲလီၤခဲအံၤ KNLA news မၤသးဒ်လီၤ. ပဝဲဒၣ်ပှၤန့ၣ် ပတလိၣ်တဲလၢ Facebook အခီၣ်ထံးဘၣ်. ပတဲတၢ်မ့ၢ်တၢ်တီအဃိန့ၣ်, ဒီးတၢ်မ့ၢ်တၢ်တီလၢပတဲအံၤန့ၣ် အကမၣ်ဖဲလဲၣ်တကွဲးလဲၣ်န့ၣ် သုတဲပှၤလၢပဟးတဲကြီနာ်က့ သုဟဲထီၣ်ပှၤတဘၣ်ဘၣ်. သုဟဲထီၣ်ပှၤမ့ၢ်ဘၣ်န့ၣ် ပတူၢ်လိာ်သုခဲလၢာ်ခဲဆ့လီၤ. စကဲမူတၢ်ဂ့ၢ်တခါအံၤ တၢ်တခါအံၤ သုဟဲထီၣ်မးတဘူၣ်ဘၣ်. သုဘၣ်အိးထီၣ် Facebook အခီၣ်ထံးမး သုဟဲ comment ယၤဘူၣ်. သုကွၢ်မး သုမ့မ့ၢ်ကဲသုကဲပိာ်ခွါန့ၣ် သုဒံၣ်ချံသိးလီၤ. ဝဲန့ၣ်န့ၣ်တခါ နင်မဲ့စကဲမူ, နင်ငါတို့မှာ နိုင်ငံရှိတယ်။ မြန်မာနိုင်ငံမှာ ငါတို့နိုင်ငံပဲ။ နင်ငါမခွဲထုတ်လို့မရဘူး။ ဒါနင့်အမြင်လေ။ ငါတို့ကတော့ ခွဲထုတ်ပြီးပြီလေ။ အသိအမှတ်ပြုဖို့ပဲ စောင့်နေတယ်လေ။ မမြင်ဘူးလား။ မကြားဘူးလား။ မြန်မာနိုင်ငံက ငါတို့ရဲ့နိုင်ငံဆိုရင် ငါတို့ မြန်မာနိုင်ငံက ငါတို့ကအသိအမှတ်ပြုတယ်။ ငါတို့ရဲ့ကရင်နိုင်ငံဆိုရင် ငါတို့စိတ်ပျက်စရာအကြောင်းမရှိဘူးလေ။ မြန်မာအုပ်ချုပ် မြန်မာစစ်တပ် လက်အောက်ခံနေ ငါတို့နေမှာပေါ့။ လက်နက်ကိုင်စရာလိုလို့လား။ ပြောစမ်း မင်းလို့ ဘာတွေလာပြီးတော့ ငါ့ကို လာစော်ကားနေတာလဲ။ မင်းလို့ ဟမ် ငါဆဲတတ်ပြီနော်။ အဝဲန့ၣ်န့ၣ်တခါ ပကဟဲပာ်ဖျါ လၢအသီတခါကဒီး ခဲခဲအံၤန့ၣ် တၢ်ထၢဆူၣ်ထၢကၠီၤသုးလၢသုးက့ကိးဘ့ၣ်ဒဲးလံ. တမ့ၢ်လၢဟံၣ်တဖျၢၣ်တဂၤလၢၤဘၣ်. ခဲခဲအံၤန့ၣ် မၤက့ၤဝဲဒၣ်လၢသုးက့တၢန့ၣ် ပသ့ၣ်ညါဘၣ်လဲၣ်လၢကထၢက့ၤဝဲဒၣ်လၢ ဖိပှဲၤဂၤအဖီခိၣ်, ဆိကမိၣ်မ့ၢ်ထံနီၤ, ဖိပှဲၤဂၤအဖီခိၣ်, အံၤ ခဲခဲအံၤန့ၣ် သုးက့တဘ့ၣ်ဒီးတဘ့ၣ် အဝဲသ့ၣ်ထၢသုးန့ၣ် အမၤဝဲဒၣ်တၢ်သိၣ်တၢ်သီတဒ်သိးဘၣ်. မၤဝဲဒၣ်တၢ်သိၣ်တၢ်သီ တဘ့ၣ်ဒီးတဘ့ၣ်လီၤဆီ, ဒီးဃ့အီၣ်လီၤဝဲဒၣ်လၢကျိၣ်စ့နာ်က့လီၤဆီ. မ့မ့ၢ်လၢသုးက့တၢန့ၣ် ဃ့ဝဲဒၣ်လၢ ပှၤကညီလၢ အဝဲဒၣ်အဖိတလဲၤဘၣ်. ဃ့ဝဲဒၣ်အကလီၢ်တကထိ, က့အကလီၢ်တကထိ. ယတၢ်အိၣ်မူအပူၤ ယအိၣ်လၢ United States of America, ယအိၣ်လၢ က့ဒီး အဝဲဒၣ်က့ dollar 1 dollar န့ၣ် က့ယိၤ 33 ဘး. ဝံၤန့ၣ် က့ 33 ဘးန့ၣ် က့တကလီၢ်န့ၣ် လၢက့ယိၤန့ၣ် နွံပီၢ်လၢ 60, လၢက့ dollar 24 ဘးန့ၣ် န့ၢ်က့ယိၤတကလီၢ်, န့ၢ်က့ပယီၤတကလီၢ်, က့ပယီၤအကလီၢ်တကထိန့ၣ် သုဆိကမိၣ်ပၠးစါ, ပှၤဃုဖံးအီၣ်မၤအီၣ် မုၢ်နၤ အဝဲဒၣ်မုၢ်ဆ့ၣ်မုၢ်ဂီၤတဒူၣ်, နမ့ၢ်အိၣ်ဒီးနစံာ်ဖိတက့, နမ့ၢ်အိၣ်ဒီးနဃုာ်တက့, က့အကလီၢ်တကထိန့ၣ် နကလဲၤဃုဖဲလဲၣ်. ဆိကမိၣ်စါ, ဝံၤခဲခဲန့ၣ် ဖိပိာ်ခွါမ့ၢ်အိၣ်လွံၢ်ဂၤန့ၣ် ကဘၣ်လဲၤသုးခံဂၤ, တမ့ၢ်လၢတဒၢးတဂၤလၢၤဘၣ်. သုးက့တၢ ဝံၤန့ၣ် နကဲသုးလၢကီၢ်သူလ့ၤအပူၤတခါအံၤ အဝဲကွၢ်ကးအံၤ, နဘၣ်ကဲပၠးတစိၤသး. မ့မ့ၢ်လၢသုးက့တၢန့ၣ် မၤတၢ်လၢညါခါန့ၣ်, ပတဲဒိနကၠီမ့ၢ်လဲၤ 3 နံၣ်, နပုၢ်လဲၤကဒါ 3 နံၣ်, လၢနပုၢ်ဝဲတဂၤလဲၤကဒါ 3 နံၣ်, တဂၤ 3 နံၣ် 3 နံၣ် တၢ်မနုၤသုးလၢကတၢၢ်တဂၤဘၣ်မၤတစိၤသး. နပုၢ်နဝဲၢ်မ့ၢ်တလဲၤနီတဂၤဘၣ်ဒီး နမ့ၢ်စးထီၣ်လဲၤလၢအခီၣ်ထံးန့ၣ် နဘၣ်မၤတစိၤသး. အဃိန့ၣ် ထံကီၢ်ဖဲလဲၣ်တဘ့ၣ်လၢနဘၣ်လဲၤမၤသုးတစိၤသးလဲၣ်. ဝံၤန့ၣ်ခဲခဲအံၤန့ၣ် သုးက့တၢန့ၣ် အလဲၤလီၤ အသုးက့တၢန့ၣ် လဲၤလီၤထၢဝဲဒၣ်သုးခံဘျီလံ, ကမျၢၢ်ထီဒါဝဲသ့ၣ် အဘၣ်လဲၣ်. ပှၤဖိန့ၣ်ကဟံးဝဲလၢ ပှၤဖိန့ၣ်ကဟံးဝဲလၢအဂၤအဖီခိၣ် အတမၤဝဲဒၣ်လၢတဟုးတဂၤလၢၤဘၣ်. ဝံၤ ပှၤဖိလၢအိၣ်လၢဘီကီးဂ့ၤ, အိၣ်လၢမလ့ၡါဂ့ၤ, တနံၣ်ညါအံၤန့ၣ် ကဘၣ်မၢလီၤဟဲက့ၤကိးဂၤဒဲး. ပှၤသ့ၣ်တဖၣ်မ့ၢ်တဟးက့ၤကဲသုးဘၣ်န့ၣ် ကဘၣ်ဟ့ၣ်ဝဲဒၣ်စ့လၢ စ့ပယီၤန့ၣ် အကလီၢ်တကထိ. အဃိန့ၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်လဲၤအိၣ်ဖျဲၣ် အဝဲသ့ၣ်လဲၤလီၤအိၣ်ဖှိၣ်တၢတၢတဘျီ, ကမျၢၢ်ထီဒါကိးဂၤဒဲး, ဃ့ဝဲတန့ၢ်ဘၣ်, မၤဝဲတန့ၢ်ဘၣ်, က့, ဖဲမဟါက တနွံ မုၢ်ခံနံၤဟီန့ၣ်, ဟဲအိၣ်ဖှိၣ်ကဒီး ဝဲန့ၣ်ဝဲတဟဲလၢကသဝီပူၤဘၣ်, ကိးကဒါကမျၢၢ်, ကမျၢၢ်လဲၤ, ကမျၢၢ်ထီဒါကဒီးလီၤ. မၤဝဲဒၣ်တန့ၢ်ဘၣ်. ဝံၤန့ၣ် ယတဲဒၣ်ကဟဲလီၤသၢဘျီတဘျီန့ၣ် ကမၤဝဲတုၤလၢအန့ၣ်, အခီပညီကမၤဆူၣ်ဝဲဒၣ်မး ကမျၢၢ်ဒုးတတူၢ်လိာ်ဘၣ်, ကမၤဆူၣ်ဝဲဒၣ်. နမ့ၢ်ဘၣ်က့ၤကွၢ်ကဒါတဂ့ၤဒီး တဟုးတဂၤန့ၣ်လၢကမျၢၢ်အဂီၢ်ဖးဃံးလံ. ဒီးနဖိန့ၣ် တမ့ၢ်လၢလၢကဲသိးနီၢ်ထံလၢတဲဒၣ်နလဲၤဟ့ၣ်လီၤဟဲဒံးခဲန့ၣ်တမ့ၢ်. နဖိမ့ၢ်အိၣ်ပိာ်မုၣ်တဂၤ ပိာ်ခွါတဂၤ ဟံးလၢပိာ်ခွါတဂၤ, နဖိမ့ၢ်အိၣ်အဆိးက့ဆူၣ်တဂၤ အဆိးက့ဆူၣ်ဘၣ်တဂၤ, နဖိလၢအဆိးက့ဆူၣ်တဂၤ နလဲၤပာ်လၢသုးကျါ, ပှၤတဟံးနတၢ်ဘၣ်ယဲၢ်ပူၤ နတၢ်လဲၤအိၣ်သးမ့ၢ်နတၢ်သံလီၤသု. မ့ၢ်ဧါ. အဃိန့ၣ် ခဲခဲအံၤန့ၣ်လၢသုးက့တၢတၢ်အိၣ်သး, ဝံၤန့ၣ်သုးက့တၢတၢ်အိၣ်သးန့ၣ်လၢသီတခါန့ၣ်, ဖိဒံဖိသၣ်လၢလဲၤလီၤအိၣ်ကၠိလၢ ကီၢ်ပယီၤပဒိၣ်ကၠိန့ၣ် ဟးက့ၤထီၣ်လၢအသဝီတန့ၢ်လၢၤဘၣ်. အဘၣ်လဲၤဘၣ်တၢ်ထုးထီၣ်ကွံာ်အဝဲသ့ၣ်အမံၤလၢ အတကဲပှၤကညီလၢၤဘၣ်. ကဲထီၣ်ပယီၤလံခီဖျိလၢ အလဲၤပာ်အဖိကၠိလၢ ကီၢ်ပယီၤပဒိၣ်အကၠိ နပှၤကညီအကၠိဒီးတအိၣ်ဝဲ, ဟးဂီၤလၢာ်လံဒီး ဝံၤနဟးထီၣ်ကၠိလၢပှၤကျါ, ဝံၤတနွံမးနကထီၣ်ဘၣ်ကၠိခံသီ, နဒံၣ်နဖိအတၢ်ဒိၣ်ထီၣ် နဒံၣ်နဖိအကမၤလိတၢ်ကဲလီၤ. ပှၤမိၢ်ပှၤပၢ်ဒုးကဘၣ်ဟးကွၢ်ဝဲဒၣ်တၢ်လၢပှၤဖိဂီၢ်န့ၣ်, မ့ၢ်ဘၣ်ပာ်လၢပယီၤပဒိၣ်ကၠိဒီးနဘၣ်ပာ်နမၤဘၣ်, ပှၤကညီကၠိတအိၣ်ဒီး အန့ၣ်န့ၣ်ထုးထီၣ်ဝဲဒၣ်လၢပှၤကညီစရီပူၤ, အန့ၣ်ကဲဒၣ်တၢ်တခါလၢ အဝဲသ့ၣ်မၤလီၤစှၤအပှၤထံဖိကီၢ်ဖိလီၤ. အဝဲသ့ၣ်မၤဒၣ်ဝဲအံၤန့ၣ် ဆိကမိၣ်ဝဲဒၣ်လၢ အဝဲသ့ၣ်မၤဒၣ်ဝဲဆိကမိၣ်ဒၣ်လၢအဘၣ်လီၤန့ၣ်, နမ့ၢ်ဘၣ်ကွၢ်ကဒါလၢထံရူၢ်ကီၢ်သဲးတကပၤန့ၣ်, တၢ်န့ၣ် အမၤလီၤစှၤထံဖိကီၢ်ဖိ, ကဲသိးဒီးလၢတၢ်ဒိးန့ၢ်ဝဲဒၣ်ပှၤကညီတၢ်ပာ်စပံယၤ, အဝဲဒၣ် pink, အဝဲဒၣ်တၢ်ဂီၤကၤလၢယိၤကီၢ်အပူၤန့ၣ်, အန့ၣ်န့ၣ်လၢအကးပူၤန့ၣ် ပာ်ဒၣ်လၢ Myanmar Thailand, အတကွဲးဒၣ်လၢ ကရံၣ် Thailand ဘၣ်. Myanmar Thailand န့ၣ် ပှၤသ့ၣ်တဖၣ်န့ၣ် မ့ၢ်မၤ passport ဂ့ၤ မ့ၢ်မၤမတၤဒ်သ့ၣ်ဂ့ၤန့ၣ်, passport လဲၤသ့ၣ်တဖၣ်န့ၣ်လဲၤဖဲလဲၣ်, အတလဲၤလၢပဝဲဒၣ်ပှၤကညီခိၣ်နၢ်အိၣ်ဘၣ်, အလဲၤလၢကီၢ်ပယီၤခိၣ်နၢ် အဝဲဒၣ်မ့ၢ်အီၤလဲၤအိၣ်လီၤ. န့ၣ်အကဲဘျုးကဲဖှိၣ်မ့ၢ်အီၤလဲၤလၢယိၤ, ယိၤလီၤ. ပှၤကညီခိၣ်နၢ်တန့ၢ်တၢ်နီတမံၤမံၤဘၣ် ဖဲတၢ်ဘၢၣ်စၢၤ တၢ်ခိတၢ်သွဲတၢ်ဘိးတၢ်လဲန့ၣ်, ဝဲန့ၣ်ပယီၤလၢယိၤလီၤနထံၣ်ဧါ. အန့ၣ်န့ၣ်ကဲဝဲဒၣ်တၢ်တခါလၢနပှၤကလုာ်န့ၣ် ဘၣ်တၢ်ဟံးန့ၢ်အနီၣ်ဂံၢ်ဒီးလံ. သုထံၣ်ဧါန့ၣ် ပြည်သူကတော့ပြောတယ်လေ ပြည်သူကဒီလိုပဲပြော အကိုရေးတဲ့ဟာမျိုး သူတို့ပြောမရဲဘူး ပြောမယ်ဆိုတော့ သူတို့အသတ်ခံရမှာပေါ့ သူတို့ကလေ သူတို့ပြောတိုင်း သူများလုပ်ရမယ် သူများမလုပ်ဘူးဆိုရင် ဒဏ်ပေးတယ် သိလား အချုပ်ထဲမှာချုပ်နေတယ် ဒီမအေလို ဒီမအေလိုတွေ သူတို့ပြောတယ် မင်းအောင်လှိုင် မအေလိုတဲ့ သူတို့လည်း မအေလိုပဲ ဘာထူးနေလို့လဲ အာဏာရှင်အချင်းချင်းပဲလေ အဝဲန့ၣ်သုးက့တၢတၢ်အိၣ်သးခဲခဲအံၤ အအံၤန့ၣ် ဟဲခံဘျီအဆင်တပြေဘၣ်. အဃိန့ၣ် အကဟဲဝဲဒၣ်လၢသၢဘျီတဘျီန့ၣ် အတဲပာ်ကမျၢၢ်လၢကဘၣ်မၢလီၤက့ၤအဖိလၢဘီကီးဂ့ၤ ယိၤကီၢ်ဂ့ၤ ဒဲကဝီၤပူၤမ့ၢ်ဂ့ၤ ဒီးမလ့ၡါမ့ၢ်ဂ့ၤ အိၣ်လၢထံချၢကီၢ်ချၢသ့ၣ်တဖၣ်န့ၣ် မ့ၢ်တဟးက့ၤဘၣ်န့ၣ် စ့အီၣ်လီၤ အကလီၢ်တကထိ. မ့မ့ၢ်တကဲန့ၣ်ခီန့ၣ် စ့အီၣ်လီၤအကလီၢ်တကထိန့ၣ် ကလဲၤသိဝဲဒၣ်ဖဲလဲၣ်. စ့အီၣ်လီၤတဂၤန့ၣ် အကလီၢ်တကထိန့ၣ် ကလဲၤသိဝဲဒၣ်ဖဲလဲၣ်. အကတ့အီၣ်န့ၣ်အမါဖိသၣ်ဟံၣ်, အကတ့ထီၣ်န့ၣ် အဝဲဒၣ် အဖိအဒံၣ်အဖိဟံၣ်, နလဲၤကွၢ်စၢ်သုးက့တၢသံးကစၢ်တဒူၣ်န့ၣ် ဆ့ၣ်နီၤအီၣ်သ့လီၤ. သုးခိၣ်တဒူၣ်န့ၣ် ကဲသံးခိၣ်လဲၤလဲၤလီၤ. အဟံၣ်ဖးဒိၣ်, မၤစံးဘှါယ့မနုၤလဲၣ်, နီတမံၤဘၣ်. နီတမံၤဘၣ်. လၢညါခါအံၤ တဲသုစီၤမ့ၣ်ထွဲ အမါအိၣ်မူဒံးဆၢကတီၢ်န့ၣ်, အမါဘၣ်လဲၤလီၤန့ၢ်အမါဖိသၣ်ပျဲၤကိးလါဒဲးလီၤ. လၢမနုၤအဃိလဲၣ်, သးကိၣ်လၢအမါဖိသၣ်န့ၣ် ကတဲဖျါထီၣ်တၢ်, ဝံၤန့ၣ်ကဖျါထီၣ်လၢ live ခိၣ်, ဝံၤအဃိန့ၣ် အဝဲသ့ၣ်ပံးဝဲဒၣ်အပှၤမါဖိသၣ်တဂၤန့ၣ် အကိာ်ပူၤလဲၤစ့, တလါန့ၣ် ဘၣ်လဲၤဟ့ၣ်ဝဲဒၣ်စ့ကလီၢ် 50 အမါဖိသၣ်တဂၤန့ၣ် အမါသးပှၢ်ကစၢ်ဟ့ၣ်လီၤ. တၢ်အုးမိၢ်, အဝဲဒၣ်တၢ်အုးမိၢ် အဝဲဒၣ် အကဲတပျ့ၤဘၣ်တဂၤန့ၣ် တဲဝဲဒၣ်လၢယတဲကြီတၢ်, ခဲခဲအံၤ စီၤမ့ၣ်ထွ့န့ၣ် ကဒါမုၢ်လၢအမါဖိသၣ်တဂၤန့ၣ် အဖိအိၣ်မုာ် ဟုတ်တယ် ပေးလည်းမနိုင်ဘူး၊ သွားလည်းမရဲဘူး၊ မသွားဘူး၊ ကိုယ့်သားသမီးကို မပေးဘူးဆိုရင် ပိုက်ဆံပေးရတယ်၊ ပေးမနိုင်ဘူးဆိုရင် သားသမီးကိုပေးရတယ်၊ ဘာမှ choice မရှိဘူး၊ ရွေးတဲ့လမ်းမရှိဘူး၊ သူတို့ဥစ္စာက သိလား။ အာဏာရှင်အလုပ်လေ။ အန့ၣ်သုးက့တၢတၢ်ဖံးတၢ်မၤ, ခဲခဲအံၤသုးက့တၢမၤမတၤဒ်လဲၣ်, လဲၤခးတၢ်လၢသဝီပူၤန့ၣ်, သဝီအဖျၢၣ် 10 ဘျဲၣ် 20 ဟးဂီၤလဲၤလံ, ဒီးပယီၤသံပှဲၤဒ်လဲၣ်, တသံဘၣ်ယဲၢ်ပူၤန့ၣ် သံလၢအဝဲသ့ၣ်ကစၢ်ကိးနံၤဒဲး ဝံၤန့ၣ် ကမျၢၢ်တဒူၣ်န့ၣ် ကစၢ်ဂီၢ်မးဃုအီၣ်တဘၣ်ဘၣ်, ဘၣ်လုၢ်အီၣ်လၢ ပှၤသုးဖိဘၣ်ကၠီၤန့ၢ်တပှၢ်မ့ၤန့ၣ်, နကွၢ်ဝဲလ့က့ၣ်စခါန့ၣ်, 3 နံၣ်အတီၢ်ပူၤလဲၤဝဲလ့က့ၣ်စခါ, တၢ် 3 နံၣ်အတီၢ်ပူၤန့ၣ် ကမျၢၢ်ကၠီၤမ့ၤကၠီၤထံလဲလိာ်, 3 နံၣ်, ဝံၤန့ၣ်သဝီဟးဂီၤ ပှၤက့ၤအိၣ်သဝီတဘူၣ်ဘၣ် ပှၤဘၣ်အိၣ်လၢသဝီချၢ 3 နံၣ်, ပှၤကၠီၤမ့ၤ 3 နံၣ်, လဲၤန့ၢ်ဝဲဒၣ်လ့က့ၣ်စခါဝံၤပှဲၤသီလီၤ. တသီမုၢ်ဆ့ၣ်ဘျီဒုး ပယီၤဟဲထီၣ်ကဒါန့ၣ်, နလဲၤထီၣ်ပှၤစခါဒီး နပၢတသီမးတန့ၢ်ဘၣ်န့ၣ်, လၢပှၤကညီ ပှၤသုးဖိအသံအဂၤ 10 ဘျဲၣ်, PDF ဒုးသံအါတကဲး, ဝံၤလီၤဒုးန့ၣ်, နသဝီဟးဂီၤအဖျၢၣ် 10 ဘျဲၣ်န့ၣ်, အကယၤ, ဟါ သုးက့တၢန့ၣ် ပယီၤဟဲဝဲန့ၢ်လၢာ်လံ, ပယီၤဟဲက့ၤထီၣ်ဟံးန့ၢ်ဒၣ်တၢ်လီၢ်တၢ်ကျဲလၢာ်လံ. ခဲခဲအံၤတရဲၣ်တဘ့ၣ်မးအိၣ်ခိးအီၣ်တၢ်တဘူၣ်လၢၤဘၣ်. န့ၣ်သုးက့တၢ, ဝဲခဲခဲအံၤန့ၣ် သုးက့ကိးဘ့ၣ်ဒဲးထၢဆူၣ်သုးလီၤ. သုးက့ဃုန့ၣ် ပှၤကညီလၢအတလဲၤသုးဘၣ်န့ၣ် သဝီတဖျၢၣ်န့ၣ် ဘၣ်လဲၤခွံဂၤ, ပှၤကညီလၢတဂ့ၤလဲၤဘၣ်တဂၤလၢ်လၢ်န့ၣ် ကဘၣ်ဟ့ၣ်လၢက့, ကဘၣ်ဟ့ၣ်လၢက့စါလဲၣ်န့ၣ်, ဒီးဖဲလၢဖဲန့ၣ်န့ၣ်, ဆၢကတီၢ်ခဲအံၤ သုးက့ဃု ဒူပျၤယၤ, ကီၢ်ရ့ၣ်, နိၣ်တကီ ကီၢ်ဆၣ်, တၢ်ထူၣ်ဖျဲးသုးမုၢ်ဒိၣ်ဃုထၢသုးကရူၢ်တဘ့ၣ်, ကဘၣ်လဲၤကဲဝဲဒၣ်ခွံဂၤ, သဝီလၢအတလဲၤ အသူဝဲသုးတဘူၣ်ဘၣ်အဃိ, အီၣ်လီၤဝဲလၢစ့န့ၣ်လီၤ. အခါအံၤတၢ်ဃုထၢစ့လံန့ၣ်လီၤ တဲဝဲဒၣ်. နိၣ်တကီကီၢ်ဆၣ်အပူၤ, နံၣ်သီအခါအံၤ တပြိးသဝီ, တၢ်ဘၣ်လဲၤဟ့ၣ်လီၤစ့, သဝီတဖျၢၣ်န့ၣ်နီၤ, တစံ ယၤထိလၤလီၢ်ကွဲၢ်ဘီ, တကဘီခွံကကွဲၢ်, ခံကလး, ခံကထိ, ဘၣ်, ဘၣ်, တမ့ၢ်ကးဘၣ်, က့ယိၤ, န့ၣ်လၢအချ့လၢအစိန့ၣ်လီၤ. ကရူၢ်သဝီအမံၤ, အီကီၢ်သဝီ, တရံးကီၢ်သဝီ, မဲးမျးသဝီ, ကီၢ်စဲၣ်ကိသဝီ, လၤအ့နိၣ်သဝီ, လၤအ့နိၣ်သဝီ, ကျးစီသဝီ, သ့ခိၣ်သဝီ, လၢၢ်တီသဝီ, တပြိးသဝီ ခဲလၢာ်န့ၣ်လီၤ တဲဝဲဒၣ်. ဆိကမိၣ်နီၤန့ၣ်, သဝီတဖျၢၣ်န့ၣ်ဃ့ဒၣ်ခွံဂၤ, သဝီတဖျၢၣ်န့ၣ်ဃ့ဝဲဒၣ်စ့ပှဲၤပှဲၤန့ၣ်န့ၣ်, တကကွဲၢ်ခွံ, တကကွဲၢ်ခွံကလီၢ်ခံကလးခံမၢ, ဘၣ်ဘၣ်လဲၤဟ့ၣ်ဝဲဒၣ် သဝီတဖျၢၣ်န့ၣ်, သဝီတဖျၢၣ်န့ၣ်, မၤဝဲကဲလီၤ, ဘၣ်ဘၣ်မၤအံၤလီၤ, သဝီသးပှၢ် ဘၣ်ဟး, သဝီသးပှၢ်ဘၣ်ကိးအိၣ်ဖှိၣ်, ဘၣ်ထၢဝဲဒၣ်ဟံၣ်တဖျၢၣ်န့ၣ် ထဲလဲၣ်ထဲလဲၣ်ထဲလဲၣ်, ဝံၤန့ၣ်ဘၣ်လဲၤဟ့ၣ်ဝဲဒၣ်ကစီၤပၤတဒူၣ်အံၤအစ့, လဲၤဟ့ၣ်ကစီၤပၤတဒူၣ်အစ့မ့ၢ်ဝံၤန့ၣ် စ့တဒူၣ်အံၤမ့ၢ်ယဲန့ၣ် ကစီၤပၤတဒူၣ်, ကစီၤပၤ, အာဏာရှင်, တၢ်ပျုၢ်တဒူၣ်အံၤန့ၣ် အကလဲၤသီဝဲဖဲလဲၣ်, ကက့ၤတ့ထီၣ်ဟံၣ်လၢမဲၢ်စီၤပူၤ, ကံၢ်မဲပူၤ, မုၢ်ယူၢ်ပူၤ, ဝံၤဘျီန့ၣ် ကၠိသရၣ်သရၣ်မုၣ်အလဲန့ၣ် ဟ့ၣ်ဝဲတန့ၢ်ဘၣ်. ဝံၤလီၤဒုန့ၣ်န့ၣ်, ပှၤသုးဖိလၢအိၣ်လၢတၢ်မဲာ်ညါန့ၣ် ကျိတဂၤတခိၣ်န့ၣ် ပီယၢလီၤ, ကံစၢ် ကံစၢ်, ကျိချံတဂၤန့ၣ် အတိၢ် 50 ပှၤဟ့ၣ်ဝဲဒၣ်, မ့ၢ်လဲၤထီၣ်လၢ ဗျူဟာကုန်း လၢအဒိၣ်န့ၣ် ဟ့ၣ်ဝဲဒၣ်, ကံစၢ်အတိၢ် 100, မ့ၢ်လၢာ်ဒီးလၢာ်, မ့ၢ်လၢာ်ဘျီဒီး နကစၢ်သးသမူ နကစၢ်ဟံးန့ၢ်က့ၤ, ဝံၤန့ၣ်ဟးထၢပှၤဒံၣ်ပှၤဖိလၢသုး, ဖိသၣ်အိၣ်လၢတၢ်လီၢ်ခံလၢဂၢၤကီၢ်မ့ၢ်ဂ့ၤ ပၢၤကီၢ်မ့ၢ်ဂ့ၤ, အိၣ်လၢတၢ်လီၢ်ခံလၢထီၣ်ဒံးတၢ်မၤလိဒ်န့ၣ်, ကျိတဂၤတခိၣ်မးန့ၣ် အတယၢဘၣ်. ဘၣ်ခးလိကျိသၢဂၤမးန့ၣ်တခိၣ်လီၤ. စ့တဒူၣ်အံၤလၢဟးထၢသုး ပှၤဟ့ၣ်လၢစ့န့ၣ် အလဲၤပာ်ဝဲဖဲလဲၣ်. ဝံၤန့ၣ်ဝဲဒီမါဝၤဟးအ့ၣ်လိာ်သး တီၢ်လိာ်သးအီၤဒီး လဲၤပာ်လၢဆံးတိပူၤအီၤဒီး အီၣ်လီၤ. စ့အီၣ်လီၤတဒူၣ်န့ၣ် လဲၤပာ်ဝဲဖဲလဲၣ်. အိၣ်ခိးဒီးဂ့ၤဒီး ဂ့ၤတဂ့ၤတဂ့ၤန့ၣ် လၢစ့ယိၤနီၤ, လၢထံဆၢကီၢ်ဆၢန့ၣ် ဃ့လၢစ့ယိၤလၢလဲၤလီၤ. ကါတခိၣ်န့ၣ်မ့ၢ်တကလးတကလး ယဲၢ်မၢန့ၣ် ယဲၢ်မၢ နွံမၢန့ၣ် နွံမၢ, ကါဟးလ့လိာ်ဒီတနံၤ, စ့န့ၣ်တနံၤတနံၤန့ၣ် လၢထၢရၢၢ် အလဲၤပာ်ဖဲလဲၣ်. ဟါ, ကူၣ်သ့စဲးလးဝဲၤကျိၤအီၤဒီး တၢ်တလၢတလီၢ် တၢ်တအိၣ်နီတမံၤမံၤ ကၠိသရၣ်မုၣ်သိၣ်လိတၢ်တထူၣ်ဆါလဲၣ် သိၣ်လိကလီတၢ်ဘၣ်န့ၣ်, ပှၤကညီလၢမၤကသံၣ်သရၣ်တၢ်မၤ, မၤလၢဒဲကဝီၤပူၤတဒူၣ်န့ၣ် လါလဲအိၣ်ဒံး, မၤလၢကီၢ်ပူၤတဒူၣ်န့ၣ် န့ၢ်လါလဲနီတမံၤမံၤဘၣ်. အဘၣ်လဲၣ်, မ့ၢ်မၤပှၤကလုာ်တၢ်မၤ ပှၤမၤဝဲပှၤကလုာ်တၢ်မၤလၢမၤခီလီတဒူၣ်န့ၣ် မၤလံ, ဟ့ၣ်လီၤသးတပှၤအံၤ, တနီၤနီၤန့ၣ် ဟးက့ၤဆါဃုာ်လၢအမါထူမါလွဲ, အမါဟံၣ်မါဃီ, ကယဲၢ်မ့ၢ်အမါတၢ်ဝဲက့ၤဆါဝံၤလၢပျီ, လဲၤကဲကသံၣ်သရၣ်ဂၤန့ၣ် ဟးက့ၤဆါလၢဟံၣ်ပူၤ, ဟးက့ၤဒုးအီၣ်မါနီတမံၤဘၣ်, အမါန့ၣ်ဘၣ်ဆါအီၣ်တၢ်, အမါန့ၣ်ဘၣ်ဟးဘုၣ်အီၣ်ထိး, မ့ၢ်လၢအကစၢ်ခိၣ်နၢ်တဒူၣ်န့ၣ် စ့လၢလၢကြၢးလၢလဲၤလၢကူၣ်သ့တလဲၤဘၣ်, လဲၤလၢ အဝဲဒၣ်ကသံၣ်တကပၤတလဲၤဘၣ်. ယကတဲသုနီၤ, သုးရ့ၣ်တဘ့ၣ် ဝဲဒၣ်ကီၢ်ဆၣ်တဘ့ၣ်တဘ့ၣ် ကီၢ်ရ့ၣ်တဘ့ၣ်တဘ့ၣ်န့ၣ်, တလါတလါတၢ်ခိတၢ်သွဲအိၣ်ထဲလဲၣ်န့ၣ်, မ့ၢ်အပာ်ဖျါထံဖိကီၢ်ဖိတဘျီဘျီက့ၤဧါ. ဝံၤန့ၣ်လၢကူၣ်သ့စဲးလးဝဲၤကျိၤတကပၤန့ၣ် ပဆှၢဝဲဒၣ်တၢ်ခိတၢ်သွဲ အ percent ထဲလဲၣ်ထဲလဲၣ်န့ၣ် မ့ၢ်အတဲပျးထံဖိကီၢ်ဖိတဘျီဘျီက့ၤဧါ. အအံၤလၢသုးက့သၢန့ၣ် အဝဲသ့ၣ်ထၢသုးန့ၣ် တကိးအိၣ်ဖှိၣ်ဘၣ်, ဟးယိလီၤန့ၢ်ဝဲဒၣ်လၢပှၤဟံၣ်ပူၤလီၤ. သုကဲပှၤကညီ သုကဘၣ်မၤတၢ်ဘံၣ်တၢ်ဘၢ, လဲၤကိးန့ၢ်ဝဲဒၣ်လၢတၢ်ဘံၣ်တၢ်ဘၢဝံၤန့ၣ် ဒိးကဲဝဲသုး. ပှၤကညီလၢတကဲသုးဘၣ်စံၣ်ဖျိးန့ၣ် အပၢ်နံၣ် 80, ပှၤလဲၤပာ်လၢ အဝဲဒၣ် ကီၢ်ရ့ၣ်ကီၢ်ဆၣ်န့ၣ် ကွၢ်ဘၣ်စၢ်ကွၢ်မး, သုတဲအီၤဒုး မ့ၢ်အီၤလဲၤန့ၣ်တဂ့ၤဘၣ်, မ့ၢ်အီၤလဲၤအစစ်မှုထမ်းတယ်, ကလေးအသက်မပြည့်လည်း မှုထမ်းတယ်, နင်တို့လည်း ဒီလိုပါပဲ. ပြီးတော့ မ့ၢ်အီၤလဲၤ အာဆီယံနဲ့ သွားတင်တယ်ပါ. မ့ၢ်အီၤလဲၤဒုး ပဝဲဒၣ်ပယီၤန့ၣ် တမ့ၢ်ထဲမ့ၢ်အီၤလဲၤတဂၤဘၣ်. မ့ၢ်အီၤလဲၤန့ၣ်လၢပှၤကညီကလုာ်ဒူၣ်အဖီခိၣ်တဂ့ၤနီတဂၤဘၣ်. ပနၢ်ပၢၢ်လီၤ. ဘၣ်ဆၣ်သနာ်က့လၢတၢ်န့ၣ်အဖီခိၣ်န့ၣ် ဘၣ်မနုၤအဃိသတးလၢပဝဲဒၣ်ပှၤကညီခိၣ်နၢ်န့ၣ် အဘၣ်ခီဖျိဝဲဒၣ် တၢ်လၢအတဂ့ၤဘၣ်သ့ၣ်တဖၣ်ဒီး ဟဲက့ၤကွၢ်လိတၢ်လၢအထံလီၢ်ကီၢ်ပူၤဒ်န့ၣ်လဲၣ်. အအံၤပှၤဖိန့ၣ် 8 နံၣ်န့ၣ်လၢသုးက့ယဲၢ်န့ၣ် ဟးထၢပာ်ပှၤမံၤလံ. ဝံၤန့ၣ်တနံၣ်တဘျီကိးထံၣ်ပှၤမိၢ်, နဖိန့ၣ်အိၣ်ဖဲလဲၣ်. ယဖိထီၣ်ဆိလၢဒဲကဝီၤပူၤ, သုဖိန့ၣ် မ့ၢ်ထီၣ်ပှၢ်ဂ့ၤ မ့ၢ်စံၣ်ဖျိးမ့ၢ်ဂ့ၤဒုး တၢ်ကီတၢ်ခဲကဘၣ်လဲၤသုလီၤနီၤ. သုဖိန့ၣ် သုကဘၣ်ထံၣ်နီၤ. ကိးပှၤဖိန့ၣ် မ့ၢ်အိၣ်လၢသုးပူၤလီၤ 8 နံၣ်ဒံးလီၤ. ပှၤမိၢ်န့ၣ် ဘၣ်လဲၤထံၣ်ဒီးယုၢ်လီၤသးလၢအဝဲသ့ၣ်လီၤ. တဟုးတဂၤန့ၣ် ဖဲန့ၣ်န့ၣ် အါလၢကမျၢၢ်အဂီၢ်လံ. ခဲခဲအံၤ ပှၤသုးက့ယဲၢ်သုးက့သၢ, နသ့ၣ်ညါတၢ်လီၤ ပပှၤကညီဖိလၢကီၢ်ပူၤတကပၤန့ၣ် ဖိအါ, ယဲၢ်ဂၤအိၣ် ဃုဂၤအိၣ် နွံဂၤအိၣ် အဂၤ 10 မးအိၣ်ဒံး. နမ့ၢ်လဲၤမၤလၢနခံလၢအဂၤအဖီခိၣ်ဒုး မုၢ်တဂၤလဲၤကဟ့ၣ်နၤ, ဒီးထံရူၢ်ကီၢ်သဲးတၢ်အိၣ်သးခဲခဲအံၤ, နဟးထၢဆူၣ်သုးမရၤခ့ၣ်နၤဖိလဲၣ်, တၢ်ဃူတၢ်ဖိးတအိၣ်, ပှၤကညီကဒဲကဒဲက့ၤခးလိာ်သး မ့မ့ၢ်လၢတၢ်ဃူတၢ်ဖိးမ့ၢ်အိၣ်န့ၣ် ကမျၢၢ်န့ၣ် အတၢ်ဂ့ၢ်ကီတအိၣ်ဘၣ်လၢခ့ၣ်အဖိန့ၣ်, တၢ်ကမျၢၢ်ဆီၣ်ထွဲတ့ၢ်ပာ်နံၣ် 70 ဘျဲၣ်လံ. ကမျၢၢ်မၤပာ်ကမျၢၢ်တၢ်မၤနံၣ် 70 ဘျဲၣ်လံ. လၢကမျၢၢ်ကစဲးမၤအဂီၢ်န့ၣ် တၢ်ကီတၢ်ခဲတအိၣ်ဘၣ်. ကမျၢၢ်တူၢ်ဃာ်တၢ်ဖှီၣ်တၢ်နး, ကမျၢၢ်စံၣ်တ့ၢ်ဃာ်နံၣ် 70 ဘျဲၣ်လံ. တမ့ၢ်တၢ်လၢအသီလၢအဝဲသ့ၣ်အဂီၢ်ဘၣ်. တၢ်မ့ၢ်သးအဝဲသ့ၣ်လိၣ်ဘၣ်က့ၤဒၣ်အခိၣ်အနၢ်လၢ အကမၤလၢအဝဲသ့ၣ်အဂီၢ်, လၢတၢ်တီတၢ်လိၤ, လၢတၢ်အဲၣ်အဝဲသ့ၣ်, တမ့ၢ်လၢအကိာ်ပူၤ, ပဝဲဒၣ်ပမၤတၢ်လၢပပှၤကလုာ်အဂီၢ်လီၤ. နပှၤကလုာ်စံၣ်လဲလိာ်, ဝဲဒၣ်ပှၤဒ်ပပှၤကလုာ်ဒုး ပကဘၣ်ဒ်ပတၢ်သ့အိၣ်ဒီးပှၤန့ၣ် ပကဘၣ်ဟးမၤန့ၢ်အီၤ advocacy, diplomacy, ဟးမၤ diplomacy တဒူၣ်န့ၣ် အဝဲန့ၢ်ဝဲဒၣ် grant, န့ၢ်ဝဲဒၣ်တၢ်ဆီၣ်ထွဲမၤစၢၤလၢထံချၢကီၢ်ချၢန့ၣ် အတုၤလီၤလၢကမျၢၢ်အိၣ်က့ၤဧါ, တုၤလီၤထဲလဲၣ်. အမဲရကၤခ့လီၤစ့တၢ်မၤဘူၣ်လၢအ million, ယကညီဖိအကျါ ယတထံၣ်တၢ်လဲၤထီၣ်လဲၤထီနီတမံၤ, စ့တဒူၣ်န့ၣ်လဲၤပလီၢ်. ပကသိးဝဲဒၣ်ပှၤကညီ ပဝဲဒၣ်ဘၣ်ကီဘၣ်ခဲအမံၤ, ပကမျၢၢ်အမံၤ, ပကဆါအီၤပကမျၢၢ်အမံၤ, ဝံတကဲဘျုးလၢပကမျၢၢ်အဂီၢ်ဘၣ်. အဃိန့ၣ် မ့ၢ်ဘၣ်တဲန့ၣ် ခဲခဲန့ၣ် ပယီၤမးန့ၣ် တဆါအီၣ်ဝဲဒၣ် ပပှၤကမျၢၢ်အမံၤဘၣ်, ပပှၤကညီဖိအမံၤဘၣ်, လၢအတၢ်ကဲဘျုးကဲဖှိၣ်အဖီခိၣ်န့ၣ် ပပှၤကညီခိၣ်နၢ်လီၤ ဟးဆါအီၣ်ပပှၤကညီဖိအမံၤ. မဲာ်ဆောက်မှာ KNU ခေါင်းဆောင်တွေ၊ တော်လှန်ရေးသမားတွေ၊ အေသက်သက်ပဲ။ သူတော်လှန်ရေးသမားဆိုတာ ဝင်ငွေရှိလား။ လစာမရှိဘူးဆို။ ဒါဆိုရင် သူတို့က စီးပွားရေးရှိလား။ ကုမ္ပဏီတို့ဘာတို့ ထောင်ထားလား။ ကုမ္ပဏီမှမရှိဘဲ၊ ဘာစီးပွားရေးမှမရှိဘဲ၊ ဘာဖြစ်လို့ တိုက်တဲ့ကားတွေ ဝယ်နေရတာလဲ။ ဒီပိုက်ဆံ ဘယ်ကနေ ရနေတာလဲ။ မေးမယ်ဆိုတော့၊ မေးမယ်၊ ငါ ပြည်သူတွေက မေးမယ်ဆိုရင် သူတို့ ဖြေနိုင်လား။ ဖြေမနိုင်ဘူး။ အဲဒါကြောင့် ပြည်သူတို့နဲ့ သူတို့ မျက်နှာချင်းဆိုင် မရိုက်ဘူးလေ။ သူတို့ ဘယ်ပဲသွားသွား၊ သူခိုးဓားပြလိုပဲ သူတို့ လိုက်ပြီးတော့ သွားတယ်။ ပြည်သူမသိဘူး။ သူတို့ ပြန်သွားမှ ပြည်သူသိတယ်။ အော်၊ ဒီခေါင်းဆောင်က ဒီမှာ ရောက်နေပါတယ်တဲ့။ အော်၊ ဟုတ်လား၊ မနေ့က လာတယ်တဲ့။ သူတို့ ပြန်သွားမှ ပြည်သူသိတာ။ ဒါ သူခိုးအလုပ်။ သိလား။ ငါတို့ရဲ့နိုင်ငံကလေ၊ ဒီမှာ အမေရိကန်နိုင်ငံလား၊ ကနေဒါနိုင်ငံလားနော်။ ခေါင်းဆောင်နဲ့ သမ္မတတို့နဲ့ တွေ့ဆုံခြင်းရှိတယ်။ ငါတို့ရဲ့ KNU ဘက်မှာ ရှိလား။ မရှိဘူး။ ဘာဖြစ်လဲ။ သူတို့ ဘယ်ဘက်သွားသွား သူတို့ ကြောက်ရတယ်။ သူတို့အချင်းချင်း။ သူတို့အချင်းချင်းဆိုတာ ပြည်သူကို သူတို့ ကြောက်နေတာ မဟုတ်ဘူး။ သူတို့ ခေါင်းဆောင်အချင်းချင်း သူတို့ ကြောက်နေကြတယ်။ ထမင်းတောင်မှ အတူတူ စားမရဲဘူး။ ဒီလောက်ထိ သူတို့အချင်းချင်း မယုံကြတာ။ ငါတို့ ပြည်သူအနေနဲ့ကျတော့ ဘယ်တော့ ငါတို့ လွတ်လပ်ရေးရမှာလဲ။ ပြန်စဉ်းစားကြည့်စမ်း။ ငါတို့ရဲ့ ခေါင်းဆောင်ရဲ့ အဆင့်အတန်း အတွေးအခေါ် ဘယ်လောက်ထိ ရောက်နေပြီလဲဆိုတာ ပြန်စဉ်းစားကြည့်။ ကောင်းတဲ့ ခေါင်းဆောင်တချို့ကတော့ တအားလုပ်တယ်။ ပင်ပန်းခံတယ်။ ပြည်သူကို ချစ်တယ်။ ပြည်သူကို ချစ်တဲ့စိတ်လည်း အပြည့်အဝရှိတယ်။ ဒါပေမဲ့ အကြီးအကဲတွေကတော့ သူတို့အလုပ် သူတို့ မလုပ်ဘူးဆိုရင် ပြည်သူတွေက ဘယ်တော့ လွတ်မြောက်မှာလဲ။ လွတ်မြောက်မနိုင်ဘူးလေ။ စကဲမွါ လျှောက်ပြောနေပါတယ်ဆိုတော့၊ စကဲမွါ လျှောက်ပြောနေပါတယ်၊ မဟုတ်တာတွေ လိုက်ပြော၊ မဟုတ်တာတွေ လိုက်ပြောဆိုရင် အထောက်အထား လာပြလေ။ နင်တို့မှာ ဘာကုမ္ပဏီကို ဆောက်ထားနေလို့ အိမ်ဝယ်နေရတာလဲ။ ဘာစီးပွားရေး လုပ်နေတာလဲ။ ကုမ္ပဏီမရှိဘူး၊ စီးပွားရေးမရှိဘူး၊ ဆိုင်လည်းမရှိဘူး၊ ဘာမှမရှိဘူးဆိုရင် နင်တို့က မူးယစ်ဆေးဝါးတွေ လုပ်စားနေတာလား။ ဒါဆိုရင် သူများမသိအောင် ဟမ်။ ဒါမှမဟုတ်ရင် အခွန်တွေကောက်ပြီးတော့ ပြည်သူအတွက်၊ နိုင်ငံအတွက် ဘာမှအကျိုးမပြုဘဲနဲ့ ကိုယ့်မိသားစုအတွက်ကို ပြန်လုပ်နေတာလား။ ဟမ်။ နင်တို့ ခေါင်းဆောင်တွေ နင်တို့ ပြန်မေးကြည့်စမ်း။ စကဲမွါပြောတဲ့ စကားထဲမှာ အမှားပါလား။ ပါမယ်ဆိုရင် မှန်တဲ့ဟာအများ နော်။ အဃိန့ၣ် နမ့ၢ်ဘၣ်က့ၤကွၢ်က့ၤန့ၣ် နကဟးထၢပှၤဒံးပှၤ မ့မ့ၢ်လၢသုးက့သၢန့ၣ် ပှၤမၢလီၤပှၤဖိမ့ၢ်တန့ၢ်ဘၣ် ဖိမ့ၢ်ထံၣ်ဘျီန့ၣ် ဘၣ်ဟ့ၣ်ဝဲဒၣ်စ့ပယီၤန့ၣ် အကလီၢ်န့ၣ် 300 လီၤ။ မ့မ့ၢ်လၢသုးက့လွံၢ်န့ၣ် 600. သုးက့ 6 အီၤဒ်န့ၣ် ဃ့ဝဲဒၣ်လၢကရူၢ်တကရူၢ်, မ့ၢ်ဃ့ဝဲခွံဂၤန့ၣ် ကရူၢ်သးပှၢ်န့ၣ် ကရူၢ်ခိၣ်န့ၣ် ကဘၣ်လဲၤလီၤဝဲဒၣ်လၢ သဝီတဒူၣ်န့ၣ် ကဘၣ်ထၢဝဲဒၣ်. သဝီမ့ၢ်တဟ့ၣ်လၢပှၤကညီဘၣ်န့ၣ် ကဘၣ်ဟ့ၣ်လၢစ့, မ့ၢ်ဟ့ၣ်ပှၤကညီယဲၢ်ဂၤ ဘၣ်ဟ့ၣ်စ့တဝး, ယဲန့ၣ် တမၤလၢအဂၤလၢၤဘၣ်, တမၤလၢတဒူၣ်တဒူၣ်ဘၣ်, ဝဲန့ၣ်မၤလၢဒီတကရူၢ်. သုးက့တဘ့ၣ်တဘ့ၣ်န့ၣ် ဘၣ်ဃးလၢတၢ်ထၢသုးန့ၣ် တၢ်အီၣ်လီၤစ့နာ်က့ အတဒ်သိးဘၣ်. ဒီးသုးက့တဘ့ၣ်တဘ့ၣ်တၢ်ထၢသုးနာ်က့န့ၣ် အစံကါတဒ်သိးဘၣ်. အဃိန့ၣ် ယအဲၣ်ဒိးတဲသုလၢ ပဒုးတၢ်ဒုးမ့ၢ်လၢပထံပကီၢ်ပလီၢ်ကီၢ်ပထံပကီၢ်န့ၣ် ဘၣ်ဒုးန့ၣ် တမ့ၢ်တၢ်တခါလၢပကဘၣ် against ဒီးပထီဒါတမ့ၢ်ဘၣ်. တၢ်ဃူတၢ်ဖိးမ့ၢ်အိၣ်န့ၣ် ပှၤဖိတဂၤမးတဘၣ်လဲၤကဲသုးဘၣ်. ပှၤကစၢ်ဒၣ်ဝဲ ပှၤတၢ်အဲၣ်ပှၤကလုာ်န့ၣ် ပှၤကစၢ်ဒၣ်ဝဲလဲၤကဲဝဲဒၣ်လီၤ. KNA, BGF, DKBA, PC, KNLA, KNDO, KTLA သုပာ်ဖှိၣ်အသးသုတဒူၣ်န့ၣ်မး, သုသိးလၢအကလီၢ်မးတကးဘၣ်. သုတဘၣ်လိၣ်ဟးမၤကီမၤခဲကမျၢၢ်နီတမံၤမံၤဘၣ်. တၢ်ခိၣ်တၢ်သွဲဂ့ၤ တၢ်ဆီၣ်ထွဲမၤစၢၤဂ့ၤ သုတဘၣ်လိၣ်ဃ့ဘၣ်. သုတၢ်ဃူတၢ်ဖိးမ့ၢ်အိၣ်, သုမ့ၢ်ဃူဖိး သုကမျၢၢ်မ့ၢ်ဃူဖိး, သုတဘၣ်လိၣ်ဟးဃ့ဒၣ်ဘၣ်. သုလီၤဖးဒီးသုကမျၢၢ်လီၤဖးန့ၣ်, ဘျီသုကလဲၤမၤနၢၤလၢကမျၢၢ်လၢအိၣ်တ့ၢ်လၢ သုဟီၣ်ကဝီၤတက့ၢ်န့ၣ်, သုလဲၤမၤနၢၤလၢ ဟီၣ်ကဝီၤဝဲယပၢလီၤယမၤနၢၤ, ဟီၣ်ကဝီၤဝဲယပၢလီၤယမၤနၢၤ, သုကမျၢၢ်တဒူၣ်န့ၣ်သံလၢၤဝဲဒၣ်န့ၣ် တမ့ၢ်ဧါ. ခဲခဲအံၤန့ၣ် ထံကီၢ်လၢသုပှၤကလုာ်အိၣ်ကဒုန့ၢ်န့ၣ် အိၣ်ယိၤကီၢ်တဘ့ၣ်လီၤ. ယိၤကီၢ်တဘ့ၣ်န့ၣ် သုအိၣ်မူမ့ၢ်သ့ဒီးသ့, သုအိၣ်မူမ့ၢ်တသ့ဘၣ်ဒီး သုပှၤကလုာ်န့ၣ် ကကဲထီၣ်ထွံၣ်ကဲထီၣ်ထိးကဲထီၣ်တရံးဆၣ်လီၤ. ကကဲထီၣ်တၢ်ဆါဖိကီၢ်ဖိလီၤ. အါန့ၣ်န့ၣ် တမ့ၢ်လၢကမျၢၢ်မၤဟးဂီၤတၢ်အဃိ ဘၣ်ဒိကမျၢၢ်ဘၣ်နီၤ. ခိၣ်နၢ်, တၢ်လၢခိၣ်နၢ်န့ၣ် ကဘၣ်ကဲသိးလၢကထံဖိကီၢ်ဖိကဒိးန့ၢ်ဘၣ်တၢ်ခွဲးတၢ်ယာ် ကဘၣ်အိၣ်မူမ့ၢ်သ့မ့ၢ်ဘၣ်, ကဘၣ်မၤလီၤအဲၣ်မၤလီၤကွံသးမ့ၢ်သ့, ဒ်သိးဒီးလၢကမျၢၢ်ကန့ၢ်ဘၣ်မတၤဒုမတၤဒ်လဲၣ်န့ၣ် အကဘၣ်မၤမတၤဒ်လဲၣ်န့ၣ် ဘၣ်ဂုာ်ကျဲးစၢးဃုကျဲ, တမ့ၢ်လၢကဘၣ်ဂုာ်ကျဲးစၢးမၤလီၤမၢ်န့ၣ် အကမျၢၢ်သ့ၣ်တဖၣ်န့ၣ်အကျဲဘၣ်. နၢ်ပၢၢ်ဧါ, အိၣ်မူသ့ဧါ. ခိၣ်နၢ်လၢပှ့ၤဟံၣ်ပှ့ၤဃီန့ၢ်လံ, အီၣ်တူၢ်အီၣ်ကျိၤဘၣ်ကမျၢၢ်ကျိၣ်စ့လံ, ကါအိၣ်လံ. သုလုၢ်လီၤသုသးသမူန့ၢ်လံသုန့ၣ် ဟးထီၣ်ကွံာ်. ဟုတ်တယ်, စစ်သွားတိုက်တယ်, ပြီးတော့ သူများကလေးလည်း အလကား သင်ရတယ်, သူများမိဘလည်း ထောက်ပံ့ရတယ်, ဒါပဲ, ဒါပဲ. ပြည်သူအတွက် ဘာတွေ အကျိုးအမြတ် ရှိနေလို့လဲ? မရှိလို့ သူတို့ စစ်မှုထမ်းတာကို သူများမသွားဘူးလေ. ငါတို့ ကရင်ပြည်နယ်မှာလေ လူမျိုးချစ်စိတ် အများကြီးရှိတယ်. ဗမာစစ်တပ်ကို မုန်းတဲ့ ကရင်တွေ 99 ရာခိုင်နှုန်း ရှိတယ်. ခေါင်းဆောင်တွေ အသုံးကျမယ်ဆိုရင်လေ, ဒီစစ်မှုထမ်းတဲ့ကိစ္စ သွားစစ်မှုထမ်းစရာ အကြောင်းကို မရှိဘူး. သူများဘာသာ သူများ လာလုပ်မှာ. သိလား, အခုက မင်းအောင်လှိုင် ပြည်သူတွေကလေ ကောင်းကောင်းမွန်မွန် နေရတယ်, ကျောင်းကောင်းကောင်းမွန်မွန် တက်ရတယ်, အိပ်ရတယ်, ကောင်းကောင်းစားရတယ်, သိလား. ဒီ ငါတို့ပဲ ခွေးပြေးဝက်ပြေးရတယ် နေ့တိုင်းညတိုင်း. မင်းအောင်လှိုင်လည်း စစ်တပ်ကိုလည်း ကြောက်ရ, ကိုယ့်ရဲ့ခေါင်းဆောင်တွေကလည်း ကြောက်ရ, ငါတို့ရဲ့ ကရင်လူမျိုး ပြည်သူတွေက ဘယ်နေရာမှ လွတ်လပ်တဲ့နေရာ မရှိတော့ဘူးနော်. နသုက့ၤဆိကမိၣ်ပျးစါမး, ခဲခဲအံၤန့ၣ် PDF ဖိသ့ၣ်တဖၣ်လၢဟဲမၤလၢပကျါန့ၣ် သ့ၣ်ညါပဝဲဒၣ်ပှၤကညီခိၣ်နၢ်အဂ့ၢ်န့ၣ်, ဒီကရင်တွေက ကျွန်နော်, ကျွန်, ငါတို့ကို ကျွန်လို့ သူတို့ ခေါ်နေတယ်. တစ်သက်လုံး ဖြစ်မှာတဲ့. ဘာဖြစ်လို့လဲဆိုတော့ သူတို့ခေါင်းဆောင်တွေက သူတို့အတွက်ပဲ သူတို့ကြည့်တယ်တဲ့, ပြည်သူအတွက် သူတို့မကြည့်ဘူး. အဲ့ဒါကြောင့် အနှစ် 70, 80 ကျော်တော့မယ်, ဘာမှမတိုးတက်တာတဲ့. သိလား. ပမ့ၢ်ဘၣ်တဲန့ၣ် ပယီၤဟဲမၤလၢပှၤကညီဖိအကျါ, PDF ဖိလၢဟဲဒုးအါလၢပှၤန့ၣ် အသ့ၣ်ညါပခိၣ်ပနၢ်ဂ့ၢ်ဂ့ၤနမးဒံး, ပဝဲဒၣ်ပှၤကညီဖိလၢအတူၢ်ဘၣ်တၢ်ဒံး, ပပှၤကညီဖိတမ့ၢ်နီၣ်ဂံၢ်တၢ, ပှၤဖိထီၣ်ကၠိတချုး, ဒီးပှၤကူၣ်ဘၣ်ကူၣ်သ့တအိၣ်, ဒီးဖဲအဝဲသ့ၣ်ကမၤဝဲသ့ၣ်မၤ, အပာ်ကမျၢၢ်လၢ ကမျၢၢ်န့ၣ်တကျၢၤသံဘၣ်, တၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိန့ၣ်, ကဲသိးကမျၢၢ်ထီဒါဝဲသ့ၣ်တဘူၣ်ဘၣ်န့ၣ်, ထုးဃာ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢ ကမျၢၢ်န့ၣ် သုတသ့တၢ်ကူၣ်ဘၣ်ကူၣ်သ့တဂ့ၤန့ၣ်, ပှၤဖိထီၣ်ကၠိတချုးဘၣ်လဲၤဟံးန့ၢ်ဘၣ်တၢ်လၢသုး ဝံၤန့ၣ်ပှၤဖိန့ၣ်, လၢသုးက့ယဲၢ်န့ၣ် တဲသုကၠိဒီး ဝဲဒၣ် elementary school ဒီး ပှၤကညီလၢကီၢ်ချၢတနီၤနီၤဘၣ်သးမၤစၢၤဝဲဒၣ် လၢကဒိးထီၣ်လၢ middle school ဘၣ်လဲၣ်န့ၣ် သဝီဘၣ်ဖျၢၣ်န့ၣ် ကဆှၢဖိလၢသဝီခဲကဒီးကျိၣ်စ့တအိၣ်ဘၣ်ယၤ, မ့ၢ်မၤထီၣ် elementary ဝဲဒၣ် middle school ဒီး အဖိဒိၣ်န့ၣ် ကစဲးထီၣ်ဘၣ်ကၠိ ပှၤကညီလၢကီၢ်ချၢ ကဆီၣ်ထွဲမၤစၢၤဝဲဒၣ်လီၤ ကဒုးအိၣ်ထီၣ်ထီထီၣ်ကၠိန့ၣ် ကရူၢ်ခိၣ်တတူၢ်လိာ်ဘၣ်, ကီၢ်ရ့ၣ်ခိၣ်တတူၢ်လိာ်ဘၣ်, ကီၢ်ဆၣ်ခိၣ်တတူၢ်လိာ်ဘၣ်, တၢ်န့ၣ်ပှၤမၤထီထီၣ်ကၠိန့ၣ် အဝဲသ့ၣ်စ့တလၢာ်ဘၣ်, အဝဲသ့ၣ်တူၢ်လိာ်ဘၣ်န့ၣ် ဘၣ်မနုၤအဃိလဲၣ်, ဟါ, ဘၣ်လဲၣ်. ဝံၤန့ၣ် သုးက့သၢလၢသုးက့ယဲၢ်ယဲၢ်လီၤ. ကၠိန့ၣ်အိၣ်တုၤလၢ middle school, ပှၤကဒုးအိၣ်ထီၣ်တုၤလၢ high school, KECD မၤစၢၤဝဲမ့ၢ်တန့ၢ်ဘၣ်နာ်က့န့ၣ်, ကၠိလၢ high school ထူၣ်ဖီ ဃိးတီၤတုၤလၢအတီၤ 10 န့ၣ်, ပှၤကညီလၢကီၢ်ချၢကပာ်ဖှိၣ်အသး ကဃုစၢၤဝဲဒၣ်ကၠိသရၣ်သရၣ်မုၣ်လ့, ဒီးကသူၣ်ဒိၣ်ထီၣ်ဝဲဒၣ်န့ၣ် ကမၤလၢအကစၢ်စ့လီၤ. Actions speak louder than words. Let me tell you something. With all words, nobody hear you. Understand? နသုန့ၣ်မး မၤတဒူၣ်န့ၣ်မၤ, အီၣ်တဒူၣ်န့ၣ်အီၣ်, ဟုၣ်တဒူၣ်န့ၣ်ဟုၣ်အဃိသတးန့ၣ်, နသုဘၣ်အိၣ်ဖဲလဲၣ်, ဟါ, သုဘၣ်ထီၣ်ကၠိလၢထံဆၢကီၢ်ဆၢ, ဝံၤလီၤဒုန့ၣ်န့ၣ်, သုထီၣ်ကၠိမ့ၢ်ဖျိဖဲန့ၣ်ဘျီန့ၣ် သုထီၣ်စဲးကၠိလၢထံဂၤကီၢ်ဂၤတန့ၢ်, သုတၢ်ဂီၤတၢ်ဖှီၣ်တအိၣ်, ဘျီသုက့ၤသိၣ်လိကဒါတၢ်လၢသုကစၢ်သဝီ, ဝံၤလီၤသုလါလဲတနံၣ်န့ၣ် နွံမၢလၢစ့ယိၤ, ဆိကမိၣ်သုတၢ်အိၣ်မူန့ၣ် သုကအိၣ်မူယဲန့ၣ်တစိၤသး, ဟါ. ခဲခဲအံၤန့ၣ် နသုခိၣ်နၢ်တဒူၣ်န့ၣ် ပှၤတဲတဘၢၣ်ဘၢၣ်အံၤ, အနးဘျီၣ်, တမၤဂ့ၤထီၣ်သး, လၢမၤတဒူၣ်န့ၣ်တအီၣ်ဘၣ်, လၢတအီၣ်ဟၢတမၤဘၣ်တဒူၣ်န့ၣ် ဟီဒုးအီၣ်လဲလိာ်. အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤ, နကလဲၤထီၣ်နကမၤဒီး high school ဒီး နမ့ၢ်တီလၢ high school န့ၣ် ပှၤကမၤစၢၤလံ, ကရူၢ်ခိၣ်တတူၢ်လိာ်ဘၣ်. ဘၣ်လၢတၢ်ဂ့ၢ်မတၤဒ်လဲၣ် ကရူၢ်ခိၣ်တတူၢ်လိာ်ဘၣ်. တမ့ၢ်လၢကဟဲလၢစ့လၢတၢ်ကူၣ်သ့စဲးလၤဝဲၤကျိၤအကျါဘၣ်. သဝီတနီၤနီၤန့ၣ် လိၣ်ဘၣ်တုၤလၢ high school ခီဖျိလၢစၢဖှိၣ်လၢဒဲကဝီၤပူၤတန့ၢ်ဘၣ်, စၢဖှိၣ်လၢထံဆၢကီၢ်ဆၢတန့ၢ်ဘၣ်. အဃိန့ၣ် high school မ့ၢ်အိၣ်ဒီးအဖိဒီးကစဲးထီၣ်ဝဲဒၣ်ကၠိကသ့, ဟါ, အတတူၢ်လိာ်ဝဲဒၣ်ဘၣ်. မနုၤလဲၣ်တတူၢ်လိာ်ဘၣ်. ဟုတ်တယ်, အခုက ငါတို့ကရင်တွေကလေ, တအားသူများနောက်မှာ နောက်ကျနေပြီ, education လား, နော်, စီးပွားရေးလား, အကုန်လုံးနောက်ကျကုန်ပြီ. ဘယ်သူ့ကိုမှလည်း သွားပြိုင်လို့မရတော့ဘူး အခုက. ကရင်ပြည်နယ်မှာ တွေ့ပါလား? နင်တို့ကြည့်, နင်တို့သတင်းမှာ နားထောင်လား? ကျောင်းတစ်ကျောင်းမှလည်း မဖွင့်ဘူးလေ. ဒါ ငါတို့ သူများနောက်ကို နောက်ကျတဲ့လမ်း, သိလား? ဝံၤလီၤဒ်န့ၣ် ဖိသၣ်တနီၤနီၤန့ၣ် အိၣ်လၢဒဲကဝီၤပူၤန့ၣ်, အိၣ်ဖျဲၣ်ဒဲကဝီၤ, အိၣ်ဖဲဒဲကဝီၤပူၤန့ၣ် တဃုသ့ၣ်ညါတၢ်နီတမံၤမံၤဘၣ်. ဟးယီၤလဲၤယီၤလဲၤ, တသ့ၣ်ညါလၢ ယကဃုကျဲလၢ ကဲသိးပှၤတကိးယၤလၢဒုက္ခသည်လၢၤဘၣ်, ပှၤဘၣ်ကီဘၣ်ခဲလၢၤဘၣ် ယကဃုကျဲ, ခိၣ်နူာ်ကိးပူၤတဟဲပၢထီၣ်ဘၣ်. ပျီလဲၤပျီစါလ့လ့ တပာ်ကဲတၢ်ဆၢကတီၢ်ဘၣ်. အဃိန့ၣ် ပကဲထီၣ်ပှၤကညီန့ၣ် ပကဘၣ်ပာ်ကဲတၢ်ဆၢကတီၢ်, တၢ်လီၢ်တၢ်ကျဲလၢပလဲၤတတီၤန့ၣ် ပှၤမၤဒ်လဲၣ် ပှၤအီၣ်ဒ်လဲၣ်န့ၣ် ပကွၢ်လိ. ပှၤတမၢသုလဲၤကွၢ်လိ ပှၤဃုဖျၢၣ်ခါကွံာ်ခံဘၣ်. ပှၤတမၢသုလဲၤကွၢ်လိဟးပၠးနုာ်ဟးပၠးလံၣ်ဘၣ်. ပှၤတမၢသုဟးကွၢ်လိတၢ်လၢ အဝဲဒၣ် တၢ်လၢကမၤလီၤဝဲဒၣ်ပှၤကညီအသုးအသ့ၣ်ဘၣ်. တၢ်လၢခံးလဲၤထီၣ်လဲၤထီန့ၣ် ပနၢ်ပၢၢ်, တၢ်လၢပဘၣ်ကွၢ်လိလၢအလဲၤထီၣ်လဲၤထီအိၣ်ဒီဒူၣ်, education, စီးပွားရေး လူမှုရေး society တၢ်လၢအိၣ်လၢပခိၣ်ပဃၢၤပမၤကသ့န့ၣ် မ့ၢ်တၢ်မနုၤလၢလဲၤထီၣ်လဲၤထီလဲၣ်. ခံးလဲၤထီၣ်လဲၤထီန့ၣ် တမ့ၢ်လၢနကဘၣ်ဟးပၠးနုာ်မး နခံးတခါန့ၣ် အကလဲၤလၢထီၣ်လဲၤထီဘျီဒ်န့ၣ် နပှၤကလုာ်ကပူၤဖျဲးတမ့ၢ်ဘၣ်. တနီၤနီၤန့ၣ် အသးယၤလၢဒုက္ခသည်လီၤ ယဆိကမိၣ် ကသးယၤလီၤ. အဘၣ်လဲၣ်န့ၣ် တၢ်ယဲအိၣ်လၢကီၢ်ချၢန့ၣ် ယကဲဘၣ်ဝဲဒၣ် case worker. တၢ်လၢနကဲ case worker န့ၣ် you deal with the refugees people, immigrants people, and then you deal with so many ethnic, so many people from different countries, diversity, dignity, you know, I met so many people from different countries, Muslim, Christian, Buddhist, right? Their background is all different. အဃိန့ၣ် ဟုတ်တယ် ဟုတ်တယ် အခုကလေ ပြောမယ် လင်းတန်းအောင်လည်း လင်းတန်းပြန်သင်နေရတယ် ဆယ်တန်းအောင်မယ်ဆိုရင် ဆယ်တန်းပြန်သင်နေရတယ် ဘာဖြစ်လဲ ကျောင်းဆရာမမှမရှိတာ ငါတို့ရဲ့ ဘယ်လောက်ထိ သူများနောက်မှာ နောက်ကျနေတာလဲဆိုတာ အဃိန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် နပှၤကလုာ်ယဲယမၤဘၣ်တၢ်မၤလၢပှၤ case worker န့ၣ် နပှၤ ယမ့ၢ်ဘၣ်ကွၢ်န့ၣ် ပှၤကညီဟဲလၢ Malaysia န့ၣ် ဟဲအါလၢ ချင်း ကချင် ပယီၤ ယဖီၣ်ဘၣ် case worker လၢညါခါန့ၣ် ပှၤကညီဟဲလၢဒဲကဝီၤပူၤဃီဒ်န့ၣ်န့ၣ် ဘဲကျိး အူပျၢ် နိၣ်ဖိ ဟဲအါ မဲၢ်လးအူမဲၢ်ရၤမိၢ်န့ၣ် ဟဲဖဲ station လီၤ. ဘၣ်ဆၣ်သနာ်က့န့ၣ် ပပှၤကညီဖိတၢ်လဲၤန့ၣ် ဟဲလၢ ခဲတဘ့ၣ်ဘၣ်တဘ့ၣ်န့ၣ် အမၤလိန့ၢ်တၢ် different လီၤ. အတဒ်သိးဘၣ်. ပယီၤဟဲလၢ Malaysia သ့ၣ်တဖၣ်ဒီး ပယီၤကီၤလၤဟဲလၢ အဝဲဒၣ်ကီၤလၤမ့ၢ်ဂ့ၤ ဟဲလၢ တၢ်လီၢ်တတီၤတီၤန့ၣ် ယပှၤကညီန့ၣ် နီၢ်ကးကတၢၢ်လီၤ. ပယီၤလၢ ချင်း ကချင် န့ၣ် ဟဲထံၣ်ဃီန့ၣ် တလအတွင်းမှာ social ID ကရပြီဆိုရင် သူတို့အလုပ်စလုပ်ပြီ အလုပ်စလုပ်ပြီဆိုရင် နင်တို့ဘာလို့လုပ်ပေးရမလဲ တခါပဲ လိုင်းပြရတယ် တခါပဲ interpreter လုပ်ပေးမယ် အလုပ်ထဲမှာ interpreter သွားလုပ်ပေးမယ်ဆိုရင် တခါပဲ သူတို့မှတ်ထားတယ် အလုပ်အဘယ်လိုလုပ်ရတာလဲ ဘယ်လိုသက်ရှင်ပြီးတော့ ဒီမှာနေမယ်ဆိုရင် ဘယ်လိုသက်ရှင်ရမှာလဲ သူတို့သိတယ် ငါတို့ကရင်လူမျိုးဆိုရင် မသိဘူး အကုန်လုံးအစကနေအဆုံး သင်ပေးရတယ် ငါတို့ရဲ့ကရင် ဘယ်လောက်ထိသူများနောက်မှာ နောက်ကျနေရတာလဲ နောက်ကျနေတာလဲ ပပှၤကညီန့ၣ် အနီၢ်ကးန့ၣ်လၢတၢ်ဂ့ၢ်မနုၤလဲၣ် အတဘၣ်သးမၤလိတၢ်ဘၣ် အတဘၣ်သးမၤဆါအခိၣ်နူာ်ဘၣ် အခိၣ်နူာ်မ့ၢ်ဆါထီၣ်တစဲးဘျီဒ်န့ၣ် အဘၣ်သးဘျဲလီၤ နသ့ၣ်ညါ ပပှၤကညီဖိ အတၢ်အိၣ်မူ မနုၤလဲၣ် အခိၣ်အနၢ်အိၣ်မူယဲန့ၣ်အဃိန့ၣ် ပပှၤကညီကျါန့ၣ် society လၢပှၤက teaching အဝဲဒၣ်ဖိဒံဖိသၣ်သ့ၣ်တဖၣ်ဒီး ပှၤတဝၢသ့ၣ်တဖၣ်လၢ နကဲထီၣ်ပှၤကညီတဂၤန့ၣ် နကဘၣ်အိၣ်မူလၢနကလုၢ်လီၤသးသမူဒ်လဲၣ်န့ၣ် တၢ်တသိၣ်လိန့ၢ်အဝဲသ့ၣ်ဘၣ်. အဃိန့ၣ် ဟဲလၢထံချၢကီၢ်ချၢဘၣ်ကီဘၣ်ခဲဒီဒူၣ် ဖီမ့ၤလီၤန့ၣ် နဘၣ်လဲၤသိၣ်လိအီၤခံသီသၢသီမးဖီဘၣ်. ပှၤကညီ ပယီၤဆ့ကဆ့န့ၣ် နတလိၣ်သိၣ်လိဘၣ်. နတဲအီၤလၢ မ့ၢ်အပူၤပှဲၤန့ၣ် ထံပှဲၤန့ၣ် ဝံၤလီၤကစၢ်မၤဘၣ်လီၤ. ပယီၤ ကီၤလၤ ဆ့ကဆ့ ကလုာ်ဒူၣ်လၢကီၢ်ပယီၤခဲလၢာ်န့ၣ် ပပှၤကညီကယဲၢ်န့ၣ် နောက်ကျဆုံးပဲ ဘၣ်န့ၣ် ခိၣ်နူာ်တစံၣ်ဘၣ်, စီးပွားရေးတကပၤ ခိၣ်နူာ်တစံၣ်ဘၣ်, မ့မ့ၢ်လၢ တၢ်တလၢ အောက်တန်းကျ, အောက်တန်းကျ တမ့ၢ်ဘၣ်, အဝဲတဲလဲၣ် တၢ်လၢ အတလဲၤထီၣ်လဲၤထီဘၣ်န့ၣ် ပပှၤကညီ copy ဝဲဒၣ်, တၢ်မူၤတၢ်ဘှီး, တၢ်တီၢ်ဖိတီၢ်မါ, တၢ်တလူၤပိာ်ထွဲတၢ်သိၣ်တၢ်သီဘၣ်, နီၣ်ကါလၢအီသံးမူၤ, အဝဲန့ၣ်ပှၤကညီဖိအတၢ်မၤလၢထံချၢကီၢ်ချၢ, မ့မ့ၢ်လၢထီၣ်ကၠိ မၤလိန့ၢ်တၢ်ဝံၤထီၣ် college ကဲထီၣ် doctor, အဂၤ 100 န့ၣ်အိၣ်တဂၤလီၤ. ပပှၤကညီဖိ, ပယီၤန့ၣ်ဟဲတုၤန့ၣ်မၤဝဲဒၣ်ယဲလဲၣ် ဆ့ကဆ့န့ၣ်, အသးပှၢ်နံၣ် 30 လံ, လဲၤထီၣ် ESL, လဲၤဖျ့ဝဲဒၣ် GED, ဝံၤန့ၣ်ဟံးဝဲဒၣ် college class သ့ၣ်တဖၣ်န့ၣ်, ပပှၤကညီန့ၣ်တမ့ၢ်ဘၣ်, ပပှၤကညီန့ၣ် ဖျိဆိလၢဒဲကဝီၤပူၤ 12 တီၤ, ကျၢၤကီၤလၤဝါ ဟဲဖဲအံၤတဘၣ်သးမၤၡိးခိၣ်နူာ်ဘၣ်. လဲၤနုာ်လီၤတၢ်မၤလၢကိးမုၢ်နံၤ, မၤကိးမုၢ်နံၤတုၤလၢခဲခဲအံၤ, သုထံၣ်ဧါ, ပပှၤကညီဖိအသွေးအခေါ်, တၢ်အသွေးအခေါ်ဒ်ဟဲတုၤဟဲန့ၢ်လၢမုၢ်ဂၤအိၣ်လဲၣ်, အခိၣ်အနၢ်အိၣ်မူယဲန့ၣ်ဧါ. နကွၢ်စၢ်ပခိၣ်ပနၢ်န့ၣ် တအဲၣ်ဒိးမၤဆါခိၣ်နူာ်ဘၣ်. ပယီၤ ကၠိစွဲ အဝဲသ့ၣ်စွဲပိာ်ပယီၤခံ, ပယီၤတဲပိာ်ခံပိာ်ပယီၤခံ, မၤမတၤဒ်လဲၣ် ပယီၤမ့ၢ်တဲအီၤ, လၢညါခါပမၤတၢ်ပၢၢ်ဆၢပတလိၣ် campaign ဘၣ်, ပယီၤဟဲမၤ campaign, ပပှၤကညီခိၣ်နၢ်မၤ campaign ဘၣ်ထီၣ်လံ. ဒ်န့ၣ်လီၤ. အဃိန့ၣ် အဖိအလံၤအိၣ်ကဲန့ၣ် တမ့ၢ်တၢ်လီၤဆီဘၣ်. နလဲၤကွၢ်ဝဲ state ကိးဘ့ၣ်ဒဲး, ပှၤကီၢ်ပယီၤဖိလၢကဲ homeless န့ၣ် Stop comparing yourself to, if you not compare yourself to other, you gonna be stay where you at, and you never grow. Okay? ခီဖျိလၢသုတသ့ compare သုသးဒီး ပှၤကညီလၢလဲၤထီၣ်လဲၤထီဘၣ်အဃိသတးန့ၣ်, သုထီဘိသုအိၣ်လၢပတီၢ်လၢအဖုၣ်ကတၢၢ်, က့ၤပၢဒၣ်ပထိၣ်တြီၤတၢ်အံၤန့ၣ် ပထိၣ်တြီၤထဲလၢ ကလုာ်ဒူၣ်လၢကီၢ်ပယီၤလီၤ. ပတထိၣ်တြီၤသုလၢယိၤကီၢ်ဘၣ်, ပတထိၣ်တြီၤသုလၢအဝဲဒၣ်အမဲရကၤဘၣ်, ပထိၣ်တြီၤသုလၢ Canada ဘၣ်, ပထိၣ်တြီၤသုလၢ ထံကီၢ်တဘ့ၣ်လၢပပဝဲဒၣ်ပှၤကညီလၢ မြန်မာနိုင်ငံ ကလုာ်ဒူၣ်လီၤ. အန့ၣ်သုနီၢ်ကစၢ်ကတၢၢ်လၢပှၤကျါလီၤ. အန့ၣ်သုတၢ် နသုနီၢ်ကစၢ်ထဲလံလဲၣ်, သုတၢ်လီၤတိၢ်လီၤကးအိၣ်ထဲလံလဲၣ်န့ၣ် သုကဘၣ်သ့ၣ်ညါလီၤသုသး. တုၤလၢယကမၤဘၣ်တၢ်မၤလၢပှၤကညီဖိန့ၣ် ယက့ၤထံၣ်က့ၤယပှၤကညီအတၢ်အိၣ်သး, စးထီၣ်ဖဲလၢယတဲ, လၢယခါန့ၣ် ယတပာ်သူၣ်ပာ်သးဘၣ်. စးထီၣ်ဖဲလၢယတဲတၢ်ကစီၣ်အံၤန့ၣ် က့ၤကွၢ်ကဒါယပှၤကညီဖိအတၢ်အိၣ်မူန့ၣ်, အနီၢ်ကစၢ်လၢကလုာ်ဒူၣ်ဂၤခဲလၢာ်အလီၢ်ခံန့ၣ်, လၢတၢ်ဂ့ၢ်မနုၤလဲၣ်, အတအဲၣ်ဒိးမၤဆါခိၣ်နူာ်ဘၣ်. လၢသုးက့ဃုန့ၣ် သုထံၣ်ဧါ အိၣ်လၢတလၢၤအိၣ်လၢမိၢ်, တလၢၤဟဲသုးထီၣ်သးတစဲး ပှၤကညီတဲအိၣ်တလၢၤဒုးအံၤစိာ်ညါ ပယီၤဒုးစိာ်ညါ, တၢ်စိာ်ဘၣ်အီၤတမုာ်ဘၣ် ကညီသုးတကုာ်, ဖဲသုးတကုာ်န့ၣ်ဒီး ပှၤဟဲသုးထီၣ်တကုာ်ဒီး, သုးတကုာ်တကုာ်တကုာ်လီၤဒုးန့ၣ် ပှၤန့ၢ်အတၢ်လီၢ်ခဲလၢာ်ကၠီပျီန့ၣ် တဘျီခါန့ၣ် ပှၤကညီဖိန့ၣ် အကဘၣ်န့ၢ်ဝဲဒၣ် opportunity တၢ်ခွဲးတၢ်ယာ်န့ၣ် အတစံးဝဲဒၣ်ဘၣ်, အဟ့ၣ်လၢပှၤကညီ, သုထံၣ်ဧါန့ၣ် သုပှၤကညီဖိနီၢ်ကစၢ်လၢပှၤလီၢ်ခံထဲလဲၣ်. အအံၤ နသုဟးကွၢ် state ကိးဘ့ၣ်ဒဲး, ကလုာ်ဒူၣ်ခဲလၢာ်အကျါ, လၢကလုာ်ဒူၣ်လၢကီၢ်ပယီၤပူၤ ဟဲအိၣ်လၢကီၢ်အမဲရကၤကီၢ်အံၤ, ပကတဲဆိကီၢ်အမဲရကၤ, homeless န့ၣ်, ပှၤကညီဖိအါမ့ၢ် ပယီၤဖိအါမ့ၢ် ကီၤလၤဖိအါမ့ၢ် ခ့ၣ်အါမ့ၢ် ကခ့ၣ်အါလဲၣ်, ပှၤကညီဖိအါကတၢၢ်လီၤ. အဘၣ်လဲၣ်. လၢညါခါလံၤလံၤအမိၢ်အပၢ်, အဝဲဒၣ်ပှၤကညီဖိ, ပှၤကညီဖိန့ၣ် ပဟဲန့ၢ်ဘၣ်လၢ ပ့ၤစလဲး ပအိၣ်မူပ့ၤစလဲးခးလီၤ. ပမ့ၢ်အီၣ်ဘၣ်တနံၤဂီၢ်တနံၤဂီၢ်န့ၣ်ဘၣ်လံ. ဘၣ်ဒ်န့ၣ် tomorrow ပတဆိကမိၣ်ဘၣ်, next day ပတဆိကမိၣ်ဘၣ်. ပတၢ်အိၣ်မူပကဘၣ် build လၢ success ဒ်လဲၣ်ပတသ့ၣ်ညါဘၣ်. ပလဲၤအိၣ်မူတ့ၢ်ပာ်ဝဲယဲၢ်ဘျီဃိန့ၣ် ပလဲၤယဲၢ်ယဲၢ်လီၤန့ၣ်, နဲကွၢ်ကီၢ်အမဲရကၤကွၢ်, လဲၤကွၢ်အါကတၢၢ် Minnesota န့ၣ် homeless center ဒီး shelter တဖျၢၣ်ဘၣ်တဖျၢၣ်န့ၣ် ပှၤကညီဖိလီၤ. ခ့ၣ်ကဟိၣ်နာ်က့န့ၣ် ပှၤကညီဖိမ့ၢ်ပာ်ဂၤ 10 မးန့ၣ် ခ့ၣ်ကပာ်တဂၤလီၤ. ပှၤကညီဖိမ့ၢ်ပာ်ဂၤ 30 မးန့ၣ် ကီၤလၤကပာ်တဂၤလီၤဖဲန့ၣ်. သ့ၣ်ထံၣ်ဧါန့ၣ် ပပှၤကညီဖိ အဃိန့ၣ် ပလိၣ်ဘၣ်က့ၤဝဲဒၣ် တၢ်ကူၣ်ဘၣ်ကူၣ်သ့လၢပတီၢ်ထီဒီး အသိပညာ တၢ်ပညာ, တၢ်ကူၣ်ဘၣ်ကူၣ်သ့မ့ၢ်အိၣ်မးတၢ်တဒူၣ်န့ၣ် ပစ့စါတၢ် ပလီၢ်ခီခိၣ်နၢ်လၢအတီအလိၤ. တၢ်လၢဖဲမုၢ်ကဒ့ဖိတဂၤတဲဝဲဒၣ် stop comparing yourself to others. Two meaning. နကဘၣ်ဟံးန့ၢ်ဝဲဒၣ် meaning ခံခါ. Stop comparing yourself to others န့ၣ် တၢ်တခါလၢနမၤတန့ၢ်ဘၣ်, နတလိၣ်လဲၤ jump ဘၣ်. ပှၤကညီတနီၤနီၤန့ၣ် အအဲၣ်ဒိးလၢအမၤ, အတအဲၣ်ဒိးလဲၤ step by step ဘၣ်. အထံၣ်လၢပှၤတဂၤန့ၣ်န့ၣ် အစ့အိၣ်, ပှၤတဂၤန့ၣ်န့ၣ် အမၤလံာ်ဘၣ်, ပှၤတဂၤန့ၣ်န့ၣ် အဝဲဒၣ် အကါအိၣ်အပှ့ၤဒၣ်န့ၣ်, မ့ၢ်ဧါ. နကလဲၤ compare သးလၢအီၤန့ၣ် နဘၣ်ကွၢ်လီၤနသး, ယမၤန့ၢ်ဧါ. နမၤမ့ၢ်တန့ၢ်ဘၣ်န့ၣ် နကဘၣ်မၤ step by step. နတလိၣ်လဲၤ compare သးလၢနပှၤကညီဘၣ်. တၢ်လၢနလဲၤ compare သးလၢပှၤကညီလၢ အဒိၣ်န့ၢ်နၤန့ၣ် နမၤဆံးလီၤနကစၢ်သးလီၤ. ထီဘိန့ၣ် ယဲသိးနသုဂံၢ်ကအိၣ်န့ၣ် သုကဘၣ် compare သုသးလၢပှၤကညီလၢအဂံၢ်စၢ်န့ၢ်နၤ အဘၣ်လဲၣ်. ဝဲန့ၣ်မးသုကထံၣ်လီၤသုတဂံၢ်ဆူၣ်ဘါဆူၣ်, အိ ပှၤတဂၤန့ၣ်နာ်န့ၢ်ယၤဒံးမုၢ်. အဃိန့ၣ် ယဘၣ်သးဆံးအလီၢ်တအိၣ်ဘၣ်. ယကဂုာ်ကျဲးစၢးယကမၤ. တၢ်ဝဲန့ၣ် တၢ်လဲၤထီၣ်လဲၤထီအကျဲ ဝံၤလီၤန့ၣ် ပှၤတဂၤန့ၣ်န့ၣ် လၢညါခါန့ၣ် အဆါအီၣ်တၢ်လီၤမုၢ် ခဲခဲအစ့အိၣ် အမၤဝဲကဲလဲၣ်. ယကဘၣ် copy အီၤ ယကဘၣ်မၤဒ်န့ၣ်. ယမ့ၢ်တကဲထီၣ်ဒ်သိးဘၣ်နာ်က့န့ၣ် အမၤဝဲဒ်လဲၣ်. နက့ၤကွၢ်န့ၢ်အဝဲသ့ၣ် strategy သ့ၣ်တဖၣ်န့ၣ် တၢ်လၢ comparison နသးလၢပှၤညီန့ၣ် အိၣ်ဒၣ် positive လၢ negative. တမ့ၢ်လၢ stop compare yourself to others. There's so many things you have to compare yourself to see the different. အဃိန့ၣ် ပှၤကညီတနီၤခးဟံးဝဲဒၣ် quote တခါ, န compare သးလၢပှၤကညီတသ့ဘၣ်, နဝဲဒၣ်ပှၤကညီတသ့ဘၣ်. မ့ၢ်န့ၣ်နကအိၣ်ဖဲလၢ the low, the lowest, the lowest, you never want to be gain, or you never want to be grow, or you never want to be the better person. အဃိန့ၣ် တၢ်သ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢလၢပကတဲသကိးမ့ၢ်နီၤ. ဒီဒူၣ် ပဟ့ၣ်လီၤတၢ် example ဘၣ်ဒီဒူၣ် ပဟ့ၣ်လီၤတၢ်အဒိဘၣ်ဒီဒူၣ်, တၢ်လၢပပှၤကလုာ်သ့ၣ်တဖၣ်ကြၢးသ့ၣ်ညါန့ၣ် တဟါညါပတဲဒၣ်အါလံ. အဃိန့ၣ် ပတဲဝဲဒၣ်ခဲခဲပှဲၤပှဲၤလီၤ. ဒီးဒ်သိးတၢ်တဲလၢပတဲသ့ၣ်တဖၣ်, ဒီးပအဲၣ်ဒိးလၢကမျၢၢ်ထံဖိကီၢ်ဖိသ့ၣ်တဖၣ်ပဲာ်ထံနီၤဖး ပခိၣ်ပနၢ်တၢ်ဖံးတၢ်မၤ, ဒီးတၢ်ဖံးတၢ်မၤလၢပခိၣ်ပနၢ်မၤတၢ်မုၢ်မဆါတနံၤညါအံၤန့ၣ် ဘၣ်ဒိက့ၤအပှၤကလုာ်အမံၤအသၣ်ထဲလဲၣ်, ဒီးခိၣ်နၢ်မၤဒၣ်တၢ်ထၢသုးခဲခဲအံၤန့ၣ် ဘၣ်ဒိက့ၤကမျၢၢ်တၢ်ခွဲးတၢ်ယာ်ထဲလဲၣ်. ဒီးပအဲၣ်ဒိးလၢကမျၢၢ်သ့ၣ်တဖၣ်န့ၣ် အိၣ်ဒီး voices လၢကတဲတၢ်, ကပာ်ဖျါထီၣ်တၢ်, တၢ်လၢကမျၢၢ်န့ၣ် မ့ၢ်ဝဲဒၣ်တၢ် tools, တၢ်စုကဝဲၤတခါ, တၢ်ပီးတၢ်လီတခါလၢကဘှီဝဲဒၣ်ခိၣ်နၢ် အဝဲန့ၣ်ပဘၣ်ပာ်သူၣ်ပာ်သး, ဟါလၢအဂ့ၤ နၤလၢအဂ့ၤ ကိးဂၤဒဲး, တဲဒၣ်အါတလၢလံ ပကတဲတဟါတပျၢ်ဖိဘၣ်ဆၣ်နာ်က့န့ၣ်, ပမ့ၢ်တဲန့ၣ် တၢ်သ့ၣ်တဖၣ်န့ၣ် အစ့ၣ်ထီၣ်မး, ဘၣ်မနုၤအဃိသတးလဲၣ် ပတဲဃုာ်လၢပတၢ်လဲၤခီဖျိ ပတဲဃုာ်လၢပဝဲဒၣ် ပအဲၣ်ဒိးထံၣ်ဝဲဒၣ်ပပှၤကလုာ်သ့ၣ်တဖၣ်န့ၣ် စကဲမူလဲၤခီဖျိတ့ၢ်တၢ်မနုၤလဲၣ်. လဲၤခီဖျိတၢ်အိၣ်ဒီဒူၣ် တၢ်ဂ့ၤအိၣ်ဒီဒူၣ် မၤလိန့ၢ်တၢ်ဒီဒူၣ် တၢ်လၢလၢယမၤတဂ့ၤဘၣ်သ့ၣ်တဖၣ်န့ၣ်န့ၣ်, ယတနီၤဒါယါနီတဘျီဘျီဘၣ် တၢ်လၢယၤတဂၤ, ယဟံးန့ၢ်အီၤလၢတၢ်မၤလိ ပမ့ၢ်သ့အိၣ်မူယဲယဲန့ၣ်န့ၣ်, တၢ်လၢပမၤကမၣ်န့ၣ်, ပကဘၣ်ထုးထီၣ်က့ၤလၢပခိၣ်နူာ်ကိး ပဘၣ်ပၢနုာ်က့ၤတၢ်လၢအဂ့ၤ. အဃိန့ၣ် စံးဘျုးဘၣ်ဒီပုၢ်ဝဲၢ်လၢ support ယၤသ့ၣ်တဖၣ်ဒိၣ်မး, ဒီးသးဟ့ယၤသ့ၣ်တဖၣ်နာ်က့ ခီဖျိလၢအတသ့ၣ်ညါယတၢ်ပာ်သးဘၣ်အဃိန့ၣ် အကသးဟ့ကမၣ်ဘၣ်ဖုးယၤ. မုၢ်တနံၤလၢအမ့ၢ်သ့ၣ်ညါယတၢ်ပာ်သးန့ၣ်, အဝဲဒၣ် အတၢ်သးဟ့သ့ၣ်တဖၣ်န့ၣ် ကလီၤမၢ်အိၣ်, ဒီးတနီၤနီၤခီန့ၣ် တလီၤမၢ်ဘၣ်သ့ၣ်အိၣ်. အဝဲန့ၣ်ခီဒ်န့ၣ် ယတအိၣ်လၢယစုပူၤလၢယကဘှီဝဲဒၣ်ဘၣ်. အဃိန့ၣ် နၤလၢအဂ့ၤ ယွၤကဆိၣ်ဂ့ၤသုကိးဂၤဒဲး.